Hello, hello, ဟါလၢအဂ့ၤနီၤ, ပကဟဲစ့ပၠးတၢ်ဂ့ၢ်တၢ်ကျိၤနီၤ. ဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, စကဲမူဟဲကဒါဒီးလံနီၤ. ဂီၤနံၤဟါလၢအဂ့ၤ, ဂီၤနံၤဟါလၢအဂ့ၤ. ဟါလၢအဂ့ၤကိးဂၤဒဲး, ဟါလၢအဂ့ၤ, ယွၤဆိၣ်ဂ့ၤ. ပကဟဲဖးဖျါထီၣ်ဘၣ်ဃးတၢ် comment တစဲးဖိဒီး ကဟဲရှဲဘၣ်က့ၤဝဲလၢ KTA KTG က့ တၢ်ဂ့ၢ်ခါန့ၣ်တစဲးဖိနီၤ. ဘၣ်မနုၤအဃိသးလဲၣ် ယတဲဒၣ်ဖဲမဟါကန့ၣ် တရှင်းဘၣ်, တရှင်းဘၣ်အဃိသတးန့ၣ် ပှၤဒ်အဂၤအီၤဒုးဆိကမိၣ်လၢယထီဒါဒၣ် အဝဲဒၣ်ကျိၣ်စ့စဲထၢၣ်တခါန့ၣ် အဂ့ၢ်ယဲယၤဒုး ယမ့ၢ်ဘၣ်တဲဒုး ကျိၣ်စ့စဲထၢၣ်တခါန့ၣ် တဘၣ်ဆဲးလၢယၤဘၣ်နီၤ. တၢ်လၢအဘၣ်ဆဲးလၢယၤန့ၣ် သုးခိၣ်ကျၢၢ်နဒါတဂၤလီၤ. အဃိသတးန့ၣ် ပကဟဲရှဲပၠးဘၣ်က့ၤ အဝဲဒၣ်ကမျၢၢ်ထံဖိကီၢ်ဖိတစဲးဖိ. ဟါလၢအဂ့ၤ, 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 ဟါလၢအဂ့ၤ. ယွၤဆိၣ်ဂ့ၤ ယပှၤကလုာ် ယပှၤကညီလၢထံလီၢ်ကီၢ်ပူၤ လၢထံချၢကီၢ်ချၢကိးဂၤဒဲး ဃုာ်ဒီးစကဲမူနီၤ. ဃုာ်ဒီးစကဲမူ, ဃုာ်ဒီးစကဲမူနီၤ. အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး စကဲမူကဟဲတဲဘၣ်ဃးဒီးတၢ်ဂ့ၢ်တၢ်ကျိၤလၢယတဲဖဲမဟါကသ့ၣ်တဖၣ်န့ၣ် ကပိာ်ထွဲထီၣ်လိာ်သးအခံ လၢအမ့ၢ်ဝဲဒၣ် ယကဟဲတဲရှင်းက့ၤဒၣ်လၢ KTA KTG တၢ်ဂ့ၢ်တခါန့ၣ်နီၤ. ယအဲၣ်ဒိးဒုးသ့ၣ်ညါဘၣ်သးပှၤကညီလၢအမၤတၢ်လၢ KTA KTG သ့ၣ်တဖၣ်န့ၣ်မ့ၢ်ဂ့ၤနီၤ. တမ့ၢ်လၢယဆိကမိၣ်ယထံၣ်ကမၣ်သုဘၣ်နီၤ. ပှၤကတၢ်လၢယအဲၣ်ဒိးတဲခီဒုန့ၣ်နီၤ, တၢ်လၢယအဲၣ်ဒိးတဲဟီဒုန့ၣ် ယအဲၣ်ဒိးတဲဘၣ်သးလၢ အဝဲဒၣ်ပှၤကညီလၢ အဝဲဒၣ်တဲဘၣ်ဃးဒီး center အဂ့ၢ်မ့ၢ်ဂ့ၤန့ၣ် တဲခီ တဘၣ်နီတမံၤဘၣ်. ကမျၢၢ်ထံဖိကီၢ်ဖိအစ့န့ၣ် ပကဘၣ်ဂုၤကဒါတုၤလၢအန့ၣ်, ကမျၢၢ်ထံဖိကီၢ်ဖိအစ့န့ၣ် အိၣ်ဒီးတၢ်ခွဲးတၢ်ယာ်လၢ အကဒိးန့ၢ်ဘၣ်က့ၤဝဲဒၣ်, အိၣ်ဒီးတၢ်ခွဲးတၢ်ယာ်လၢကဘၣ်သ့ၣ်ညါက့ၤဝဲတၢ်မ့ၢ်တၢ်တီ. အဃိသတးန့ၣ် တဲခီ, တၢ်ဘၣ်ဆၣ်သနာ်က့န့ၣ် လၢစ့တခါန့ၣ်အဃိန့ၣ် အတဘၣ်မ့ၢ်ဘၣ်ဆဲးဘၣ်ကွၢ်, တဘၣ်မ့ၢ်တဲပာ်သဲးလိာ်သးလၢ အဝဲဒၣ် KTLA အဝဲဒၣ် သုးမုၢ်ဒိၣ်ဘၣ်, ဒီးတဘၣ်တဲဘၣ်ဆဲးဘၣ်ကွၢ်လိာ်သးလၢ သုးခိၣ်ကျၢၢ်နဒါဘၣ်. ဘၣ်မနုၤအဃိသတးလဲၣ်န့ၣ် ဘၣ်ဃးဒီး KTA KTG ကျိၣ်စ့စဲးထၢၣ်တၢ်ဂ့ၢ်န့ၣ် တဘၣ်ဆဲးလၢသုးခိၣ်ကျၢၢ်နဒါဘၣ်. အဖီခိၣ်န့ၣ် တဘၣ်ဆဲးစ့ၢ်ကီးဒီးလၢ KTLA အတၢ်ကရၢကရိဘၣ်, KTLA အတၢ်အသုးမုၢ်ဒိၣ်ဘၣ်. ဖဲမဟါကယတဲဒၣ်န့ၣ် ဘၣ်ဃးဒီးဒၣ်လၢ ပှၤကညီလၢအဝဲတဲတၢ်လၢ ဘၣ်ဃးဒီးဝဲဒၣ်စ့ကျိၣ်စ့ဂ့ၢ်တဒူၣ်န့ၣ်လီၤ. အဃိန့ၣ် ယအဲၣ်ဒိးတဲရှင်းက့ၤဝဲဒၣ်လၢ အဝဲဒၣ် ကၠီကီၢ်ဒိၣ်ကီၢ်လါၡံမ့ၢ်ဂ့ၤ, ဒီးသရၣ်ဆံးဆံးမ့ၢ်ဂ့ၤနီၤ, တမ့ၢ်ယတဲသုဘၣ်. ခီဖျိလၢသုတဲဘၣ်ဃးဒီးစဲးထၢၣ်အဂ့ၢ်အဃိသတးန့ၣ် ယကိးထီၣ်သုမံၤဒ်န့ၣ်လီၤ. တမ့ၢ်ယတဲလၢသုတဲအါန့ၣ်တဘၣ်ဘၣ်ဝဲဒၣ်. ယဲယၤန့ၣ် ဘၣ်ဃးဒီးကျိၣ်စ့ဂ့ၢ် ယတသ့ၣ်ညါလီၤတံၢ်လီၤဆဲးဘၣ်အဃိသတးန့ၣ် ယတပဲာ်ထံ ယတပဲာ်အၢပဲာ်သီဘၣ်, ဒီးအဝဲဒၣ်ယတတဲဒူဒူကိးကိးလၢလၢ ပှၤရၤန့ၣ်အီၣ်တၢ် ပှၤရၤန့ၣ်ဘၣ်ဟ့ၣ်ဒၣ်စ့, ယဲတၢ်ဒ်န့ၣ် ယတဘၣ်သးမၤပာ်သးယသးဘၣ်. အိၣ်ထီၣ်တၢ်တမံၤလၢလၢ တဘၣ်မ့ၢ်ဝဲဒၣ်ပှၤကညီလၢတဲကျိၣ်စ့ဂ့ၢ်သ့ၣ်တဖၣ်န့ၣ် အဝဲဒၣ်တဘၣ်တဲပာ်သးလၢ KTLA တဂ့ၤ, တဘၣ်တဲပာ်သးလၢသုးခိၣ်ကျၢၢ်နဒါတဂ့ၤ. ဘၣ်ဃးဒီးစ့တၢ်ဂ့ၢ်တခါအံၤန့ၣ် ယဃုသ့ၣ်ညါလၢအပူၤကွံာ် လၢနီၢ်ဆဲၣ်တိၣ်တဲဝဲဒၣ်တဘျီ ယထံၣ်လၢပှၤဟးဃၢၤအိၣ်တဂၤတဲဒၣ်တဘျီလၢ စ့တခါအံၤန့ၣ် ဘၣ်ဆဲးဒီးသုးခိၣ်ကျၢၢ်နဒါစ့, ဒီး KTLA နာ်က့အီၣ်ဘၣ်စ့, ဘၣ်မနုၤအဃိသတး အဝဲသ့ၣ်တဲလၢသရၣ်အူကွဲးအီၤဒ်န့ၣ် မၤတၢ်လၢ KTLA အဃိသတးန့ၣ် ယအဲၣ်ဒိးတဲကမျၢၢ်ထံဖိကီၢ်ဖိကိးဂၤဒဲးလီၤ. ဘၣ်ဃးဒီးစဲးထၢၣ်စ့တခါအံၤန့ၣ် သုမ့ၢ်တပာ်, တဘၣ်ဆဲးလၢ KTLA သုးမုၢ်ဒိၣ်ဘၣ်အသိး, အတဘၣ်ဆဲးလၢသုးခိၣ်ကျၢၢ်နဒါဘၣ်အသိးန့ၣ်, သုတဘၣ်တဲပာ်သးဘၣ်မ့ၢ်နီၤ. မ့မ့ၢ်လၢလၢသရၣ်အူကွဲး, သရၣ်အူကွဲးဝဲဒၣ်မၤဝဲဒၣ်လၢ KTA KTG မ့ၢ်ဂ့ၤ မၤဒၣ်ဝဲ, အဝဲမၤဒီး အဝဲဖျါတရှင်းဘၣ်, မ့ၢ်အဝဲတနာ်အီၤဘၣ်, မ့ၢ်မတၤလဲၣ် သုသးသယၣ်မ့ၢ်အိၣ်လၢတၢ်ဖီခိၣ်တမံၤဂ့ၤတမံၤဂ့ၤန့ၣ်, နမ့ၢ်ဘၣ်သးတဲအီၤန့ၣ် တဲအီၤပျီပျီရှဲရှဲ တဲအီၤလိၤလိၤမး. တဘၣ်မ့ၢ်လၢလၢတဲပာ်သးလၢသုးခိၣ်ကျၢၢ်နဒါတဂ့ၤ, တဘၣ်မ့ၢ်လၢတဲပာ်သးလၢ KTLA အတၢ်ကရၢကရိတဂ့ၤ, တဘၣ်မ့ၢ်လၢတဲပာ်သးလၢ KTLA အသုးမုၢ်ဒိၣ်တဂ့ၤ. လၢ KTLA အသုးမုၢ်န့ၣ်အီၣ်ဘၣ်က့ၤ, မၤဟံးဘၣ်က့ၤ, ဒ်န့ၣ်ဟီဒ်န့ၣ် သုတဘၣ်တဲတဂ့ၤ, ပာ်သးတဂ့ၤမ့ၢ်နီၤ. ယဲယၤန့ၣ် ယတဲန့ၣ်လၢ ယတၢ်တိာ်ယတၢ်မုၢ်လၢ်န့ၣ် ဒ်ဒ်န့ၣ်, ဘၣ်ဆၣ်သနာ်က့လၢယတၢ်စံးတၢ်ကတိၤအဖီခိၣ်န့ၣ် ကဖျါဝဲဒၣ်လၢ ယတဲ KTA တၢ်တမံၤမံၤ ဒ်သိးဒီးလၢအဝဲသ့ၣ်တူၢ်ဘၣ်တမုာ်ဘၣ်ကအိၣ် လၢတၢ်ခါန့ၣ်အဖီခိၣ်န့ၣ် ယဃုဝံသးစူၤသု, ယဲယၤန့ၣ် ဘၣ်ဃးဒီးကျိၣ်စ့ဂ့ၢ်န့ၣ် တဘၣ်သးမၤပာ်သးယသးဘၣ်. ယတဘၣ်သးမၤပာ်သးယသးနီတစဲးဘၣ်. ပှၤဟဲဆၢန့ၢ်ယၤတၢ်ဂ့ၢ်တၢ်ကျိၤဒီဒူၣ်ဒီထၢ ပှၤဟဲဆၢန့ၢ်ယၤဘၣ်ဃးဒီးကျိၣ်စ့ဂ့ၢ်, ယဲယတနၢ်ပၢၢ်ဘၣ် ယတပာ်ပာ်လၢအခီၣ်ထံးဘၣ်, ဒီးယတကဲစ့ၢ်ကီးတၢ်ကရၢကရိတဂၤဘၣ်န့ၣ် ယတနၢ်ပၢၢ်အဃိန့ၣ် တဘၣ်သးတဲဘၣ်. တမ့ၢ်လၢလၢပှၤတဂၤန့ၣ်တဲယၤလၢလၢတၢ်ဂ့ၢ်န့ၣ်ကဲထီၣ်သးဒ်အံၤ တၢ်တခါန့ၣ်ကဲထီၣ်သးဒ်အံၤဒီး ယကဟးတဲ ဘီဒ်ကဲသိးဒီးလၢအီ တၢ်ကရၢကရိတဖုန့ၣ် အိၣ်လၢသရၣ်အူကွဲး, သရၣ်အူကွဲးန့ၣ် ယတစဲးဘၣ်အဃိန့ၣ် ယကဘၣ်လဲၤတဲ, ယသးတအိၣ်ဘၣ်ဒ်န့ၣ်. လၢ KNU ပူၤနာ်က့လၢဟးလံၣ်အီၣ်လီကမျၢၢ်ကျိၣ်စ့န့ၣ် လၢပသ့ၣ်ညါအိၣ်ဒီဒူၣ်, အဘျုးတအိၣ်ဘၣ်ပတတဲဘၣ်. အဃိန့ၣ် ဘၣ်ဃးဒီးလၢတၢ်ဂ့ၢ်တၢ်ကျိၤလၢကၠီကီၢ်ဒိၣ်လါၡံတဲစ့စဲးထၢၣ်တဖုလၢာ်န့ၣ် အဂ့ၢ်မ့ၢ်ဂ့ၤ, လၢသရၣ်ဆံးဆံးမ့ၢ်ဂ့ၤန့ၣ် ယတထံၣ်ကမၣ်သုဘၣ်. သုတၢ်မၤအိၣ်န့ၣ်မၤခီ, သုတၢ်မၤအိၣ်မၤ နသုတၢ် ပကတဲလဲၣ် လၢသုပှၤကလုာ်အဂီၢ်လၢကျိၣ်စ့တၢ် တၢ်ဟ့ၣ်လီၤမၤလီၤနာ်က့န့ၣ် သုမၤလၢအသ့န့ၣ်မၤမ့ၢ်နီၤ. ယဲယၤဒ်တပာ်သဲးဘၣ် ဒီးယတသ့ၣ်ညါဘၣ်, တမ့ၢ်စ့ၢ်ကီးလၢယထံၣ်အၢထံၣ်သီနသုဘၣ်, ယထံၣ်ဝဲဒၣ်ပတစဲးဘၣ်, ယထံၣ်ဝဲဒၣ်ဘၣ်မနုၤအဃိသတးလၢတၢ်ဂ့ၢ်တခါအံၤန့ၣ် ယထံၣ်ဒၣ်လၢလၢ နီၢ်ဆၢၣ်တိၣ် တဲဝဲဒၣ်ပာ်သဲးဒၣ်လၢသုးခိၣ်ကျၢၢ်နဒါန့ၣ် အီၣ်ဘၣ်က့ၤ တကးဒံးဘၣ်န့ၣ် သုးခိၣ်ကျၢၢ်နဒါန့ၣ် မၤသံ အဝဲကူၣ်မၤသံက့ၤဝဲဒၣ် ဒီးပှၤ KTLA ဖိသ့ၣ်တဖၣ်န့ၣ် ကူၣ်မၤသံက့ၤဒၣ် အဝဲဒၣ်သရၣ်လွဲဖီ သရၣ်လွဲဖီအဃိသတးန့ၣ် ယအဲၣ်ဒိးဟဲ ယသးအံၤန့ၢ်ထီၣ်တၢ်က့ၤမ့ၢ်နီၤ လၢကျိၣ်စ့တခါန့ၣ်အဂ့ၢ်န့ၣ် ကဘၣ်တုၤပတီၢ်တုၤလၢသုးခိၣ်ကျၢၢ်နဒါဘၣ်ကူၣ်သံမၤသံညီသရၣ်လွဲဖီဒုတမ့ၢ်ဘၣ်န့ၣ် အဃိန့ၣ် ယဲယၤန့ၣ် ဖဲမဟါကၢန့ၣ် ယတဲဒၣ်န့ၣ်ဘၣ်ဃးလၢ ပှၤကညီလၢလၢနၢ်ဟူလၢစ့စဲးထၢၣ်တဖျၢၣ်အံၤအဃိသတးန့ၣ်ဒီး တဲပာ်သဲးလၢသုးခိၣ်ကျၢၢ်နဒါ တဲပာ်သဲးလၢ KTLA အတၢ် အသုးမုၢ်ဒိၣ်အဃိသတးန့ၣ် ယဟဲတဲဒ်န့ၣ်လီၤ. ဒီးခံခါတခါ ဘၣ်ဃးဒီးလၢစဲးထၢၣ်တခါန့ၣ်မ့ၢ်နီၤ အဝဲန့ၣ် ယအဲၣ်ဒိးဟဲရှင်းပြက့ၤကမျၢၢ်ထံဖိကီၢ်ဖိနီၤ ယအဲၣ်ဒိးရှင်းပြက့ၤနသုလၢလၢ တၢ်တဲလၢယတဲဖဲမဟါကၢန့ၣ် တမ့ၢ်လၢ ယတဲလၢလၢနသုတဲဒၣ်န့ၣ်အကမၣ် ဒီးနသုစၢၤဃ့ကဒါကျိၣ်ဃ့ကဒါစ့သ့ၣ်န့ၣ်အကမၣ် တမ့ၢ်ယတဲဒ်န့ၣ်ဘၣ်. တၢ်တဒူၣ်န့ၣ် ယတသ့ၣ်ညါဘၣ်. မ့ၢ်တဘၣ်ဆဲးလၢသုးခိၣ်ကျၢၢ်နဒါဘၣ်န့ၣ် ဝံၤလီၤ. ဘၣ်ဆၣ်သနာ်က့ဒီး လၢတၢ်တခါန့ၣ်အဖီခိၣ်အီၤဒ်န့ၣ် ယတဲဘၣ်တၢ်လၢပှၤကညီလၢမၤဃုာ်တၢ်လၢ KTA KTG လၢအပူၤကွံာ်သ့ၣ်တဖၣ် အဝဲဒၣ်လၢအပူၤကွံာ်သ့ၣ်တဖၣ်န့ၣ် အဝဲသ့ၣ်တဲပၠးဝဲဒၣ်လၢ ယစံးအဝဲသ့ၣ်ရှင်းရှင်းမ့ၢ်နီၤ, ဘၣ်မနုၤဃိသတးလဲၣ်, ယဲဘၣ်ဃးဒီးစ့ ပှၤကန့ၢ်ကဒါ ပှၤထီၣ်ခိးအတၢ်ဒူၣ်န့ၣ်ဟီဒ်န့ၣ် ယစံးညီနာ်က့ဝံၤလီၤဝံၤလီၤ, တမ့ၢ်လၢယတၢ်ဂ့ၢ်တၢ်ကျိၤဘၣ်အဃိန့ၣ် တဘၣ်သးမၤပာ်သဲဘၣ်. ဒီးယဲယလဲၤစံးဝဲညီ လဲၤစံးပျီပျီလီၤမ့ၢ်, ယလဲၤစံးလၢ အဝဲ ဘၣ်ဃးဒီးစ့တၢ်ဂ့ၢ်တခါန့ၣ် ဘၣ်ဆဲးလၢသုးခိၣ်ကျၢၢ်နဒါက့ၤဧါ, ဒီးဘၣ်ဆဲးဝဲဒၣ်ဒီး KTLA သုးမုၢ်ဒိၣ်အဝဲဒၣ်က့ၤဧါ. ပှၤပၢၤလီၢ်ဆ့ၣ်နီၤမ့ၢ်ဂ့ၤ, ဒီးပှၤကညီလၢဟ့ၣ်ကူၣ်ဟ့ၣ်ဖးတၢ်တဂၤခံဂၤန့ၣ် မ့ၢ်ဂ့ၤ တဲဒၣ်လၢ ဘၣ်ဃးဒီးစ့ center တဖျၢၣ်အဂ့ၢ်န့ၣ် တဘၣ်ဆဲးလၢသုးခိၣ်ကျၢၢ်နဒါဘၣ်, သုးခိၣ်ကျၢၢ်နဒါတအိၣ်လၢတၢ်ကရၢကရိပူၤစ့ဘၣ်. ဒီးလၢတၢ်ဂ့ၢ်တခါန့ၣ် အဘၣ်ဆဲးလၢ သရၣ်အူကွဲးသ့ၣ် သရၣ်နဒါဖူသ့ၣ်လီၤမ့ၢ် နဒါဖူသ့ၣ်လီၤမ့ၢ်နီၤ. အဃိန့ၣ်ဒီး မ့မ့ၢ်လၢသုမ့ၢ်ဘၣ်သးတဲဘၣ်သးသရၣ်နဒါဖူမ့ၢ်ဂ့ၤ သရၣ်အူကွဲးမ့ၢ်ဂ့ၤ ခီဖျိလၢအဝဲသ့ၣ်အိၣ်လၢတၢ်ကရၢကရိအပူၤအဃိသတးန့ၣ် တဲခီ တဘၣ်မ့ၢ်လဲၤတုၤလၢ KTLA အသုးမုၢ်ဒိၣ်အလိၤ, တဘၣ်မ့ၢ်လဲၤတုၤလၢသုးခိၣ်ကျၢၢ်နဒါအလိၤတဂ့ၤ. အဃိန့ၣ် တၢ်တခါယဟဲတဲရှဲက့ၤတစဲးဖိ, ဒီးပှၤအါဒံအါဂၤဒုးကတဲဒၣ်စကဲမူဂၤအံၤ အဝဲလဲၤတဲလၢ ယတဲ center ဘၣ် ထံၣ်အထံၣ်သီဘၣ်ညီနီတဂၤဘၣ်, တဘၣ်ဆဲးတၢ်ဂ့ၢ်ဘၣ်. ပှၤမၤတၢ်သ့န့ၣ်မၤထီၣ်ဝဲ ဘၣ်ဆၣ်သနာ်က့ center တဖျၢၣ်န့ၣ် အဝဲကဲဘျုးကဲဖှိၣ်လၢပပှၤကလုာ်ပပှၤကညီအဂီၢ် ဒီဒူၣ်ညါသုးက့တၢတုၤလၢသုးက့နွံညါ, အဃိသတးန့ၣ် အဝဲဂ့ၤလီၤ, အဂ့ၤလီၤ center တဖျၢၣ်န့ၣ် အဝဲဒၣ်ပှၤကညီလၢမၤသကိးတၢ်ဖဲန့ၣ် ကိးဂၤဒဲးန့ၣ်အဂ့ၤလီၤ. တမ့ၢ်လၢလဲၤထံၣ်ဝဲဒၣ်တၢ်နီတမံၤမံၤဘၣ်. ယဟဲစ့ပၠးဘၣ်က့ၤလၢတၢ်ဂ့ၢ်တခါန့ၣ်နီၤ. မ့မ့ၢ်လၢကၠီခရဲဟံရူးဟီဒုန့ၣ် မ့ၢ်တဲဘၣ်ဃးဒီးကျိၣ်စ့ဂ့ၢ်တခါန့ၣ် ဘၣ်သးတဲဒၣ်ဖးအူကွဲးလိၤလိၤ, ကိးဒၣ်လၢဖးအူကွဲးမ့ၢ်နီၤ, သရၣ်အူကွဲးလိၤလိၤ, တဲခီ, ဘၣ်ဆၣ်သနာ်က့လၢနတဲဒၣ်ကျါန့ၣ် ထီဘိန့ၣ် နဘၣ်သးပူထီၣ်ပူလီၤ KTLA, အဃိသတးန့ၣ် ယလဲၤတဲနၤလီၤ. နတဲလၢနၤန့ၣ် နတဲဒၣ်ပျီပျီရှဲရှဲ, နတဲဒၣ်ပျီပျီရှဲရှဲနာ်က့န့ၣ်မ့ၢ် နမ့မ့ၢ်ပိာ်ခွါန့ၣ်မ့ၢ် နထးတဲအီၣ်ပှၤဂ့ၢ်ဘၣ်. နမ့ၢ်ကဲပိာ်ခွါန့ၣ်မ့ၢ် နဟူအကၠီမိၤၡ့, နတကဲသိးဒီးတၢ်ဂ့ၢ်တၢ်ကျိၤလၢတဘၣ်ဆဲးနၤဘၣ်န့ၣ် နထးအီၣ်ထီၣ်နကိာ်ပူၤဘၣ်. ကဲသိးဒီးလၢပှၤ KTLA အိၣ်လၢထံချၢကီၢ်ချၢနာ်က့ အတဘၣ်ဆဲးနၤဘၣ်နာ်က့ နဘၣ်လိၣ်တဲအလီၢ်တအိၣ်ဘၣ်. ခီဖျိလၢနကမၤသဘံၣ်သဘုၣ်ဒၣ် ခီဖျိလၢနအဲၣ်ဒိးတၢ်သဘံၣ်သဘုၣ်အဃိသတးန့ၣ် အဝဲဒၣ်နမ့ၢ်တဲဒၣ်တဘျီဘျီန့ၣ် နဘၣ်ပာ်သဲးလၢ KTLA ဝံၤလီၤန့ၣ် နတဲလၢနၤန့ၣ် နတတဲယၤနီတဘျီဘျီဘၣ်. နမ့ၢ်တဲ KTLA န့ၣ် ဒ်သိးဒီးနတဲ အဝဲဒၣ်ယၤလီၤ. တဘျီတခီၣ်န့ၣ် နတဲလၢ KTLA အပှၤတၢ်ဟ့ၣ်တၢ်ကစီၣ်ဖိသ့ၣ်တဖၣ်အံၤ လံၣ်မဲာ်လံၣ်နါမတၤဒ်နတဲမတဂၤလဲၣ်န့ၣ် နတဲစကဲမူလီၤ. နကဲနတဲလၢနတဲပိာ် နကဲပိာ်ခွါမ့ၢ်ယၤ အဝဲဒၣ်နတဲလၢနကဲပိာ်ခွါမ့ၢ်ယၤ, နကဲပိာ်ခွါဒီးပှၤကညီတဂၤလၢနတဲအီၤန့ၣ် ဘၣ်လၢနတဲပျီပျီရှဲရှဲ နကိးထီၣ်လၢအမံၤတဘူၣ်, နဘၣ်တဲဘံၣ်တဲဘၢအီၤ နဘၣ်သးတဲစကဲမူမ့ၢ်ယၤ, တဲခီ ကိးထီၣ်လၢအမံၤန့ၣ်, ဘျီနတဲဖဲလၢ နတကိးယမံၤနီတဘျီဘၣ်, နတကိးယမံၤနီတဘျီနာ်က့ နတဲယၤယသ့ၣ်ညါထံဃီလီၤ. နတဲယၤလၢညါခါတဘျီခံဘျီလံ. နသးက့ၣ်နသးအၢလၢသုးခိၣ်ကျၢၢ်နဒါဖီခိၣ်နာ်က့န့ၣ်, နတၢ်ကလုၢ်နဟးဆှၢလၢ group ပူၤန့ၣ် ပှၤဟဲဆှၢန့ၢ်ပှၤခဲလၢာ်လီၤ. ဘျီတုၤလၢခဲခဲအံၤမး နကတဲဂ့ၤတဲဝါလီၤနသးလၢ အဝဲကလဲၣ်, နကတဲဂ့ၤတဲဝါလီၤနသးလၢ ဝဲဒၣ်ပှၤန့ၣ် ပထးတဲလၢပှၤခ့ပှၤလိၤဘၣ်, ပမၤတၢ်ပပျီရှဲရှဲ ပလဲၤလၢပကစၢ်ကျိၤပကစၢ်ကျဲ, နၤန့ၣ် နမ့ၢ်တဟးလၢပှၤခ့ပှၤလိၤဘၣ်န့ၣ် ပှၤကလဲၤလၢနခ့နလိၤလီၤတအိၣ်ဘၣ်. နတဲဒၣ်ပှဲၤဘျီလဲၣ်န့ၣ် KTLA ထီဘိလီၤ. နမ့ၢ်တတဲဘၣ်ဃးဒီး KTLA န့ၣ် မတၤမးတလဲၤလၢနလိၤဘၣ် ယတဲနၤကၠီမိၤၡ့. နတဲလၢယမ့ၢ်တဲဒၣ်န့ၣ် ယလံမဲာ်လံနါ, ယလံမဲာ်လံနါဝဲ ယမဲာ်သၣ်ချံဂ့ၤဒီး, နဲနမဲာ်သၣ်ချံမးတအိၣ်ဒီး, နမ့ၢ်တဲဒၣ်နဘၣ်ကးပၠးလၢမဲာ်ကးဒီး နကလဲၤလံမဲာ်လံနါယလီၤ, နလံပၠးလၢမဲာ် နလံပၠးလၢနါဘျီ နမဲာ်သၣ်ချံနလီၤတဲာ်လၢလီၤသုး. မ့ၢ်တဲန့ၣ် ဝဲဒၣ်ပကဲပိာ်ခွါ ပတဲပျီပျီရှဲရှဲလီၤ. ဃ့ဘူးပၠးသရၣ်အူကွဲးတခီတဂၤ, နထီဒါသရၣ်အူကွဲးယဲယၤန့ၣ် ဘၣ်ဃးဒီးကျိၣ်စ့တၢ်ဂ့ၢ်န့ၣ် တအိၣ်ဃူဝဲညီနီတဂၤဘၣ်. သရၣ်အူကွဲးအံၤတအိၣ်ဃူဘၣ်. သရၣ်ဟၢဝဲဒၣ်နါတၢ်ဖူအံၤတအိၣ်ဃူဘၣ်. စ့ဂ့ၢ်အံၤတသ့ၣ်ညါဘၣ်. ဘၣ်ဆၣ်သနာ်က့မ့ၢ်တဲန့ၣ် တဲမ့ၢ်ရှင်း, တဲပာ်သဲးလၢ KTLA တဂ့ၤ, တဲပာ်သဲးလၢသုးခိၣ်ကျၢၢ်နဒါတဂ့ၤ. တၢ်မ့တမ့ၢ်ဘၣ်န့ၣ် ဖၢနုာ်တဂ့ၤ. နတဲလၢပှၤတဲလီၤတၢ်ကစီၣ်ခဲခဲအံၤန့ၣ် အိၣ်ကနဲၣ်လၢဆိၣ်တၢ်ထုတၢ်, ယၤန့ၣ်မး, ယတဆိၣ်တၢ်ထုတၢ်ထဲသိးဒီးနမါနီၢ်ဆဲၣ်တိၢ်ဘၣ်. လၢနမါနီၢ်ဆဲၣ်တိၢ်န့ၣ်မး, ဆိၣ်တၢ်ထုတၢ်န့ၣ် နလဲၤမၤလၢနစုနၢတဘိတဘိတဘိန့ၣ်မး, နစုနၢတဘိန့ၣ် အဝဲ နလဲၤထီၣ်ခးပၠးဒံး ဝံၤဖဲအယ့ၢ်ဝံၤန့ၣ် အဝဲဒၣ်နရှဲပၠးဒံး. နတဲဘၣ်ဃးဒီးပှၤတဲတၢ်တရီတပါလၢထံဟၢဝဲ social media ပူၤ နတဲနီၢ်ဆဲၣ်တိၢ်ဧါ, နမ့ၢ်တဲနီၢ်ဆဲၣ်တိၢ်ဒီးခီဒုဒီး ပကအိၣ်က့ၤဃဲးမး. ယဆိကမိၣ်န့ၣ် နတဲနီၢ်ဆဲၣ်တိၢ်လီၤမး. ဝဲန့ၣ်ကဲၤလိာ်သးဂ့ၤမး အဲၣ်လိာ်သးဂ့ၤမး ပှၤမ့ၢ်အိၣ်ဘူးလိာ်သး မ့ၢ်အိၣ်ကဖူလဲၤဖူသူလိာ်သးဃါဃ့ မ့ၢ်ဟိးထီၣ်န့ၣ် ဝဲဒၣ်ပတဲပကဲပိာ်ခွါ ပတဲအပျီပျီရှဲရှဲလီၤ. ဝဲပတကူၣ်အၢကူၣ်သီဘၣ်ညီ ပတကူၣ်သံဘၣ်ညီဘၣ်. နၤန့ၣ် ကၠီမိၤၡ့, ခရဲဟံရိၣ်, ပှၤမ့ၢ်ကူၣ်သံနၤနာ်က့န့ၣ် နလုၢ်နပှ့ၤအိၣ်ထဲလဲၣ်. နလုၢ်နပှ့ၤအိၣ်ထဲလဲၣ် ယကတဲနၤ. မတဂၤမးတလီၤကီကူၣ်သံနၤဘၣ်. နတဲလၢသရၣ်အူကွဲဟးကူၣ်သံအါလဲၣ်န့ၣ်, ကူၣ်သံတကူၣ်သံ, ဝဲပတစ့ၣ်ဝံၤစါဘၣ်. တဲဒၣ်တဲ KTLA လံ. ပဝဲပ KNU န့ၣ် 75 နံၣ်လံ, နသု KTLA န့ၣ် ကလီၤပှီၢ်ထီၣ်တၢ်လီၤ. နတဲလီၤလံတနံၤညါအံၤလၢ KTLA ကလီၤပှီၢ်, ဟ့ၣ်ယၤအလါ ဟ့ၣ်ယၤအသီ ဟ့ၣ်ယၤနံၣ်ဒ် အကလီၤပှီၢ်လၢနံၣ်မနုၤလဲၣ်. အကအိၣ်အယံာ်လၢလါမနုၤလဲၣ်. နမ့ၢ်သ့ၣ်ညါလၢ KTLA ကလီၤပှီၢ်လီၤတံၢ်လီၤဆဲးဒ်သိးဒီးနစံးနကတိၤဝဲကိးနံၤဒဲးကိးနၤဒဲးန့ၣ်မး, ဟ့ၣ်ယၤဒ် 2 လါတီၢ်ပူၤဧါ, 2 နံၣ်တီၢ်ပူၤဧါ, 1 နံၣ်တီၢ်ပူၤဧါ, ဟ့ၣ်ဒ် ဟ့ၣ်မး. ဝဲပအိၣ်လၢကီၢ်အမဲရကၤကီၢ်ဘၣ်ဖံးဘၣ်မၤမတၤလဲၣ်, နဘၣ်ဖံးဘၣ်မၤ ဘၣ်ဖံးဘၣ်မၤယဲလီၤ. ဝဲဒၣ်ပထးတဲကြီဘၣ်, ပှၤကညီနၤလၢနီၢ်ဆၢၣ်တိၣ်မ့ၢ်တတဲကြီဘၣ်န့ၣ်မး, ပှၤကညီတဂၤမးလၢ social media အပူၤ ယဲသိးဘၣ်လံမဲာ်ဘၣ်လံနၤယဲမးတအိၣ်ဘၣ် ယတဲနၤ. ခီဖျိလၢသုမၤဘှ့ၤဘှီးတၢ်, နသုကစၢ်ဒီးဖျါဘှ့ၤဘှီး, သုမၤဘှ့ၤဘှီးတၢ်အဃိသတးဒီးဘၣ်တဲသု, ပသုးက့တအိၣ်ဘၣ်ဆိ. နတဲလၢပှၤယီၢ်မုၢ်ယုၢ်ပူၤန့ၣ် မ့ၢ်ပှၤဟးယီၢ်နခီၣ်လီလီၤမနၤ, မ့ၢ်ကဲန့ၣ်နအိၣ်လၢ ဒုက္ခသည်ပူၤ, နအိၣ်လၢမုၢ်ယုၢ်, နအိၣ်လၢသုးက့ယဲၢ်, ပှၤအါကိးဘၣ်နၤထဲလဲၣ်ခီ, ဟါ, ပှၤအါကိးဘၣ်နၤထဲလဲၣ်, တကျ့မဲာ်, ပှၤအါကိးဘၣ်နၤထဲလဲၣ်တဲယၤဒ် တကျ့မဲာ်, ပှၤအါကိးနၤထဲလဲၣ်တဲယၤတဒ် မ့ၢ်တဲလီၤထံၣ်န့ၣ်, ပှၤကညီအိၣ်လၢထံချၢကီၢ်ချၢ တသ့ၣ်ညါထံရူၢ်ကီၢ်သဲး တသ့ၣ်ညါခိၣ်နၢ်တၢ်ဖံးတၢ်မၤဘၣ်အဃိသတးန့ၣ် ဟးတဲအီၣ်တဲသီတၢ်, နဲနလဲၤသ့ၣ်ညါဒီးသုးခိၣ်ကျၢၢ်နဒါတဂၤတၢ်ဖံးတၢ်မၤထဲလီၤ. ဖဲအယ့ပူၤန့ၣ် နတဲပၠးနီၢ်ဆိလၢ သုးခိၣ်ကျၢၢ်န့ၣ် နသုသုးခိၣ်ကျၢၢ်နဒါဟီန့ၣ် ဟးလံၣ်အီၣ်ကျဲ, လံၣ်အီၣ်စ့န့ၣ် ပျးလီၤစရီ ပှၤလံၣ်မတၤဒ်လဲၣ်, တဲဒ် တဲဒ် အအံၤ, ကၠီၤမိၤစ့, ကရဲဟံရိၣ်, ဝဲဒၣ်ပှၤန့ၣ် ပ live န့ၣ်မး ပအိးထီၣ်ပခါမဲာ်, ပအိးထီၣ်ပခါမဲာ်, ပခါမဲာ်န့ၣ်လၢအတဂ့ၤဘၣ်တအိၣ်ဘၣ်, ဘၣ်မနုၤအဃိသတးလဲၣ် ပတဲတၢ်မ့ၢ်တၢ်တီ, ကွၢ်ဝဲလဲၣ်, နၤလၢကၠီၤအဲၣ်ကျိၣ်ဟါ အဝဲအဲၣ်ကျိၣ်ဆၢဝံၣ်သိခံဂၤန့ၣ် ပှၤဟဲ comment လီၤလၢယ YouTube ပူၤအံၤ, ယတတဲလၢၤဘၣ်လၢ Facebook ပူၤ ယတဲဖဲ YouTube ပူၤလီၤ ယကဖးပၠးသု, သုတၢ်အိၣ်မူသုသကဲးပဝးလၢသုပာ်လီၤသးလၢသုသ့ၣ်ညါထံရူၢ်ကီၢ်သဲး သုပာ်သးလၢယအိၣ်မူပျီပျီဆှဲဆှဲ ယအိၣ်မူတီတီလိၤလိၤ, မၤသးကဲသိးဒီးလၢပှၤဂ့ၤပှၤဝါပှၤစီပှၤဆှံ, အုၣ်သံကျၣ်သံနး နဘၣ်ဒီးတၢ်သံအုၣ်လၢသံန့ၣ်တနွံဒုန့ၣ် အအံၤပှၤတဂၤအံၤဟဲ အဝဲ comment ဝဲဒၣ်, ဆၢဝံၣ်သိဝဲအံၤန့ၣ် ဆၢဝံၣ်သိကွၢ်ကီနပၢ်အမဲာ်သၣ်, နအိၣ်မူန့ၣ် အိၣ်မူမ့ၢ်ဂ့ၤ, နပၢ်တအိၣ်မူဒ်သိးနၤဘၣ်, တၢ်ဝဲအံၤဘၣ်ဒိနပၢ်အလၤကပီၤန့ၣ် ဆၢဝံၣ်သိအဂီၢ်, နထံၣ်ဧါ, ပၢ်ကဲခိၣ်နၢ်နၤက့ၤစတဲနၤ, ဖိအိၣ်မူမ့ၢ်တဂ့ၤဘၣ်န့ၣ်မး ဘၣ်ဒိကဒါမိၢ်ပၢ် နကွၢ်စၢ်ကွၢ်မး, အအံၤန့ၣ် ဘၣ်ဃးဒီး comment တခါန့ၣ် ပှၤဟဲစဲးယဲၢ်ဂၤညါ, အခီပညီန့ၣ်မး, နၤန့ၣ်နကမၤဟးဂီၤဝဲဒၣ် နမိၢ်နပၢ်အသူးသ့ၣ်အလၤကပီၤ, နပၢ်ကဲခိၣ်နၢ်နာ်က့န့ၣ် နကမၤလီၤမၢ်ကွံာ်ဝဲဒၣ်အလၤကပီၤ နသ့ၣ်ညါ, ဆၢဝံၣ်သိ, မၤဘှဲဘှါနသးတဂ့ၤ အိၣ်ဒံးလၢအံၤ ကရဲဟံရိၣ်တဂၤန့ၣ် အဝဲဒၣ်ကၠီၤမိၤၡ့ ပှၤဟဲ comment လီၤ နကွၢ်လၢလဲၣ် ကၠီၤမိၤၡ့အတၢ်အိၣ်မူ, ကၠီၤမိၤၡ့အတၢ်အိၣ်မူ, ကၠီၤမိၤၡ့န့ၣ် အကွဲးဒၣ်ယၤ အဝဲကဲနီၢ်ဆဲၣ်တိၣ်အဝၤဒီး အဲၣ်ဒိးမၤဝဲဒ်သိးဒီးနီၢ်ဆဲၣ်တိၣ်အသိးန့ၣ်လီၤ. အဝဲန့ၣ်ကၠီၤမိၤၡ့, အဝဲဒၣ်ကရဲဟံရိၣ် အ comment ဆၢဝံၣ်သိအိၣ်လၢကီၢ်ချၢ တၢ်သ့ၣ်ညါအိၣ်ထဲအံၤ မ့ၢ်အိၣ်လၢကီၢ်ပူၤတလိၣ်တဲလၢၤဘၣ်. နထံၣ်ဧါန့ၣ်, ပှၤအိၣ်လၢကီၢ်ပူၤကွဲးလီၤအံၤ. ယဆိကမိၣ်ကမံလၢမ့ၢ် online အထၢၣ်ပူၤ တဂဲၤဆၢထၢၣ်လၢၤဘၣ်. အဃိန့ၣ်မး ပှၤကညီကဲသိးဒီး ကရဲဟံရိၣ်သ့ၣ်, ပှၤကညီကဲသိးဒီး ဆၢဝံၣ်သိသ့ၣ်တဒူၣ်န့ၣ် မ့ၢ်အိၣ်လၢထံလီၢ်ကီၢ်ပူၤခဲကဲန့ၣ် ကမၤအီၣ်စံးဘှဲယဲကဲသိးဒီးလၢ ဘိကၠီနံၤအဖိခွါဒူၣ်န့ၣ်, နမၤဘိကၠီနံၤအဖိခွါဒူၣ်န့ၣ် ဟဲလၢထံချၢကီၢ်ချၢကဲ homeless လဲၣ်, က့ၤလီၤလၢန့ၣ်မၤစံးဘှဲယဲ ကျိၣ်စ့အိၣ်မိၢ်နီၢ်နကွၢ်မး, ဟးမၤကူအီၣ်ကၤအီၣ်ဒၣ်မ့ၢ် online အဝဲဒၣ်အတၢ်ဖံးတၢ်မၤ mafia ကစၢ်တဒူၣ်န့ၣ် အိၣ်ခိးတၢ်ခးကၠီမိၤၡ့အဂီၢ်, အမဲာ်သၣ်ကွၢ်လီၤတၢ်ဆူအမိၢ်လံၢ်ပူၤတဲဒၣ်, ကနၣ်အနၢ်ပူၤ, ကနၣ်လီၤတၢ်ဆူအမိၢ်န့ၣ်, နကွၢ်ဘၣ်ထံၣ်ဧါ, နသုတၢ်အိၣ်မူဒီးတစဲးနသုနီတဂၤ, န့ၣ် နသုပာ်သးလၢသုတဲတၢ်ဘျီဘျီဆှဲဆှဲ သုမၤတၢ်ဂ့ၤဂ့ၤဝါဝါသုန့ၣ်, သုတဟးပူထီၣ်ပူလီၤတၢ်ဘၣ်, သုမ့ၢ်တပူထီၣ်ပူလီၤတၢ်ဘၣ်န့ၣ်မး, ပှၤတတဲသုနီတဂၤဘၣ်. သုဘၣ်သးတဘျီတခီၣ်န့ၣ်မး နသုတဒူၣ်န့ၣ်, သုဘၣ်သးယဲၢ်ထီၣ် စကဲမူမံၤ စကဲမူမံၤ, သုတယဲၢ်ထီၣ်ဘၣ်, သုယဲၢ်ထီၣ်က့ၤလၢစကဲမူအဝဲဒၣ် အတၢ်မၤဒိၣ်မၤတဲာ် action, မ့ၢ်ဘူၣ်န့ၣ်တဲခီ ကိးထီၣ်ခီ, နီၤ. ပှၤလၢအတဲဆါ KTLA န့ၣ် တမ့ၢ်ပှၤလၢအအဲၣ်တၢ်ဃူတၢ်ဖိးဘၣ် လီၤတံၢ်ဝဲ, KTLA တဖုဒီးအိၣ်ထီၣ်ထံၣ်အီၤဘၣ်တဲဆါညါလဲလိာ်, မ့ၢ်အဲၣ်တၢ်ဃူတၢ်ဖိးတလိၣ်တဲဆါဝဲလဲၣ်, ဘၣ်ဝဲယၤ. အီၤလဲၣ်လဲၣ်တခါန့ၣ် Karen Hero န့ၣ် မ့ၢ်ပှၤပျုၢ်, အမါအိၣ်ယဲၢ်ဂၤ, အတပိာ်ကျိၤပိာ်ကျဲဘၣ်. တၢ်လၢ Karen Hero ပှၤသူအီၤလၢပှၤကလုာ်အဂီၢ်တသ့နီတမံၤဘၣ်. ခီဖျိအဘၣ်သးလၢအမံၤဒိၣ်အဃိ တဲကြီတၢ်, တၢ်လၢ Karen Hero အမံၤနီၢ်ကီၢ်, အမံၤနီၢ်ကီၢ်ပှၤကိးလၢမိၤၡ့, တၢ်လၢမိၤၡ့မ့ၢ်ပှၤဂ့ၤပှၤဝါ, မ့မ့ၢ်မိၤၡ့လၢတဲလီၤတၢ်တဂၤ, မ့ၢ်ပှၤဟးဂီၤ အမၤတၢ် company တဖျၢၣ်ဃီဒီးယၤ, ဝဲနမၤတၢ် company တဖျၢၣ်ဃီလၢပှၤညီနီၤ လၢဒၣ်ယၤလီၤ. အတဲကီၤလၤဝါတဘၣ်နီတဖျၢၣ်, အဲၣ်ဒိးလၢပှၤကီၢ်ပူၤဆိကမိၣ်ဒိၣ်အီၤအဃိ, မၤဒိၣ်မံၤလၢပှၤကီၢ်ပူၤ, ဆိကမိၣ်ဒိၣ်အီၤ, ဟီၣ်ခိၣ်ချၢပှၤပျုၢ်ဒ်အံၤတထံၣ်ဘၣ်နီတဘျီဘၣ်. ဆိကမိၣ်ကွၢ်စၢ် သုတၢ်အိၣ်မူန့ၣ်, ပှၤဘၣ်ထံၣ်သု သုတဲလီၤတၢ်လၢ သုအိၣ်လၢခိန့ၣ် တဒ်သိးဘၣ်န့ၣ်, န့ၣ်န့ၣ် နခဲတဲစကဲမူတဲဒၣ်လံမဲာ်လံနါ, မၤဘှ့ဘှီတၢ်လီၤနၤန့ၣ်. လဲၤလဲၤတခါန့ၣ် ဆၢဝံသိ တဲဒၣ်, နအိၣ်လၢမဲၢ်ရမိၢ်ကဝီၤ 5B န့ၣ် နတပိာ်ကျဲန့ၣ် နမံၤတဖျၢၣ် မ့ၢ်နသ့ၣ်ညါနသးဒံးဧါ, နနီၣ်ဘၣ်ဒံးဧါ, နအိၣ်လၢမဲၢ်ရမိၢ်န့ၣ် နမံၤအိၣ်တဖျၢၣ် မ့ၢ်နသ့ၣ်ညါလီၤနသးဒံးဧါ, ပှၤတဲနီၣ်ဘၣ်ကဒါနၤ, အဃိန့ၣ် မၤဂ့ၤမၤဝါနသးလၢခဲခဲအံၤ, တၢ်လၢပှၤကညီန့ၣ် အတံၢ်စိန့ၣ် အိၣ်ကိးဂၤဒဲးလီၤ. အဃိန့ၣ် တုၤလၢပကမၤဂ့ၤထီၣ်ပသးတစဲးဖိ ပမၤကစီကဆှီသးတစဲးဖိလီၤ, ပှၤတဂ့ၤလၢၤနီတဂၤလၢၤဘၣ်န့ၣ်, အဝဲန့ၣ်ပလီၢ်သုသး သုးက့တၢ ခံ သၢ လွံၢ် ယဲၢ် ဃု နွံ, ပှၤတသူအီၣ်နီတမံၤဘၣ် တဲဒၣ် Karen Hero လၢဆၢဝံသိန့ၣ်မး, ပှၤတဲတၢ်ဒ်သိး Karen Hero ဒီးအသကိးသ့ၣ်တဖၣ် မၤဒိၣ်မံၤလၢပှၤကီၢ်ပူၤကဆိကမိၣ်ဒိၣ်, တဘျီတခီၣ်မ့ၢ်တၢ်တခါန့ၣ် ကတဲထွဲတစဲးဖိ, တၢ်လၢပှၤကျၢၤပာ်ဒိၣ်သး ကိးညါဒံးပှၤလၢကျၢၤပာ်ဒိၣ်သး တဲဝဲဒၣ် မဲာ်ဆှးဒိၣ်မးဘၣ်ဆၣ် အနီၢ်ကစၢ်သ့ၣ်တဖၣ် ပာ်အမဲာ်သၣ်လၢအခံပူၤ. ပှၤကီၢ်ချၢဒ်သိးဒီး Karen Hero ဒီးအသကိးသ့ၣ်တဖၣ် ပှၤတသူအီၣ်လၢတၢ်ကရၢကရိပူၤနီတမံၤဘၣ်. ဆိကမိၣ်ဒိၣ်အီၤတဂ့ၤ, မ့မ့ၢ်တခီပာ်အီၤဒ်သိးပှၤလၢအသုးခိၣ်နူာ်ပူၤ, ပာ်အီၤဒ်သိးလၢ အဝဲဒၣ်အခိၣ်နူာ်ပျုၢ်ပူၤမး, အအိၣ်ဒီဒူၣ်ညါမး, comment သ့ၣ်တဖၣ်အံၤ နဆိကမိၣ်ဝဲဒ်, အအိၣ်တ comment 65 comment အံၤန့ၣ် သုလဲၤကွၢ်ပၠးစၢ်ဝဲ, အဝဲဒၣ် တဂ့ၤနီတခါဘၣ်. အအံၤန့ၣ်န့ၣ် နကသုတဲလိာ်သးလၢသုဂ့ၤသုဝါ သုတဲတၢ်မ့ၢ်တၢ်တီ သုအိၣ်မူဂ့ၤသုအိၣ်မူဝါ သုတဲဆါပှၤကညီလၢ တဲတၢ်လၢလံမဲာ်လံနါလၢတဲတၢ်မ့ၢ်တၢ်တီ ယကတဲနၤ Karen Hero အမ့ၢ် ပှၤထံလီၢ်ကီၢ်ပူၤတနီၤနီၤန့ၣ် အဝဲဆိကမိၣ်ဒိၣ်ထံချၢကီၢ်ချၢ, ဘၣ်မနုၤအထံချၢကီၢ်ချၢဒုးပာ်ဒိၣ်ပာ်ထီအသး, ဘၣ်မနုၤအဃိသတးလဲၣ်န့ၣ် နကွၢ်စၢ် Karen Hero အိၣ်တဘျီ တပူၤ အပူၤကွံာ်စးလါဒဲးလီၤ, အပူၤကွံာ်ကဘၣ်မ့ၢ် 2 လါ, တၢ်ပိာ်မုၣ်တဂၤဟဲထဲယၤ message, ဟ ဟဲဆၢန့ၢ်ယၤလၢ ခရံာ်ဟံၣ်ရူၢ်အဂီၢ်, အဂီၢ်တဘ့ၣ်န့ၣ်ဒုး ဆၢန့ၢ်တၢ်ပိာ်မုၣ်န့ၣ်လၢကဘၣ်လၢအမၤသးလၢဒိတၢ်ဂီၤစဲးမးတစဲးဖိမ့ၢ်နီၤ, လၢမဲာ်ကးဖိလၢ အဝဲဒၣ် အဝဲပကတဲလဲၣ် စဲးမဲးတစဲးဖိလၢတၢ်ပိာ်မုၣ်ဂၤဟဲကးယၤ, အဝဲနီၢ်စကဲမူတၢ်ပိာ်ခွါဂၤတဲတၢ်ကစီၣ်က့ မ့ၢ်နသ့ၣ်ညါယၤ ပကွၢ်လီၤဒီးတၢ် ခရံာ်ဟံၣ်ရူၢ်တကျ့မဲာ်လီၤဒီး ပတသ့ၣ်ညါယလဲၣ်, ဘၣ်ဒီး အဝဲဒၣ်အတဲယၤ အဖိအမါအိၣ်ဧါ, တဲအဖိအမါအိၣ်မ့ၢ်ဘၣ်လီၤ, တဲဒၣ်ဟဲတဲလိာ်သးလၢ အကမဲတဲဒၣ်အမါပာ်တ့ၢ်အီၤ, နကနၣ်ဝဲ မါအိၣ်ခီၣ်ထံး, ဟးတဲဖိလၢပှၤပိာ်မုၣ်လၢယိၤကီၢ် တဲလၢမါပာ်တ့ၢ်အီၤ, ဘျီဒုန့ၣ် တဲဘၣ်အိၣ်လၢအဖိဒံး, ကီးလၢဟးတဲသးကညီၤလိာ်သးန့ၣ် အန့ၣ်န့ၣ် KNU, KNU ကပာ်နသုလၢ KNU ခၢၣ်စး, ဟါ, မ့ၢ်တဲဒၣ်ထံၣ်န့ၣ် ထီၣ်လၢမူခိၣ်ဘီမုၢ်, မ့ၢ်တဲဒၣ်ထံၣ်န့ၣ် လၢပှၤဂ့ၤပှၤဝါစရီပူၤ, တဲလၢတတဲပာ်သဲးယၤနီတဘျီဘျီဘၣ်, နၤန့ၣ်နတတဲပာ်သဲးယၤဘၣ်, နတဲပာ်သဲး KTLA 24 နၣ်ရံၣ်တကးဒံးဘၣ်န့ၣ် နတဲထီဘိလီၤယလံမဲာ်လံနါလံမတၤဒု, နနီၢ်ဆဲးတိၢ်တဂၤန့ၣ်ဟီဒု နလဲၤဆီၣ်ဘၣ်လၢစုမုၢ်ကျၢၢ် မ့ၢ်နလဲၤမၤဘၣ်အခံလီၤသု, တုၤလၢနဘၣ် ယၤမးနမ့ၢ်တဲယၤ တဲအၢတဲသီယၤယဲန့ၣ် နလဲၤထီၣ်ခးနီၢ်ဆဲးတိၢ်မ့ၢ် သုတဒူၣ်န့ၣ် သု KNU တဒူၣ်န့ၣ်မး အဘၣ်လီၤ တဘၣ်နီတမံၤမံၤဘၣ်. အဝဲဒၣ်ကဲသိးဒီး ဖိလ့န့ၣ်မး ဖါလါထီၣ်မါဒီးဖိလ့မါ, ကီၤလၤဝါမါဒီးဖိလ့မါ, ဖိလ့ကစၢ်မါဖိလ့မါ, နသုတၢ်န့ၣ် ကဲသိးဒီးနီၢ်ဆဲးတိၢ်နာ်က့ ဖါလါထီၣ်မါယၤနသ့ၣ်ညါ. အဃိန့ၣ် လဲၤဝ့ၤဝီၤမၤပ့ၤပိာ်လိာ်သးဖဲန့ၣ်လီၤ. မ့မ့ၢ်လၢ KTLA န့ၣ် မ့ၢ်ဖျါထီၣ်တၢ်ဂ့ၢ်တၢ်ကျိၤ မ့ၢ်ဖျါထီၣ်တမံၤန့ၣ် ပှၤဝဲသ့ၣ်ဟးလူၤရှဲလီၤလၢကရူၢ်ပူၤ တကးဒံးဘၣ်န့ၣ် ကဲသိးဒီး ဖုကစၢၢ်အတၢ်ဂီၤမ့ၢ်ဂ့ၤ ယတၢ်ဂီၤမ့ၢ်ဂ့ၤ အဝဲဒၣ်ပကတဲလဲၣ် KTLA ကဲသိးဒီး သရၣ် သုးခိၣ်ထံမူအတၢ်ဂီၤမ့ၢ်ဂ့ၤ ပှၤပာ်ပာ်လီၤ KTLA ကွၢ်စၢ်ခရၢဟးမၤထီၣ်ဝဲတၢ်ဂီၤမတၤဒု နံၤ တဒူၣ်န့ၣ်မ့ၢ်တဲလိာ်သးလီၤနံၤဘၣ်ဝဲဒၣ် ကဲသိးဒီးလၢပှၤကထံၣ် KTLA အဖိစၢ်ကဲလဲၣ်န့ၣ် ယကတဲနၤ ခရံာ်ဟံၣ်ရိၣ် အိၣ်တနံၤနဟဲဆၢန့ၢ်မ့ၢ်ယၤတၢ်ကလုၢ်မ့ၢ် နတဲလၢကျိၣ်ဒိၣ်ထူၣ်တဲအီၤနဂ့ၢ်လၢနဘၣ်လီၤအစ့ခံပီၢ် အဃိန့ၣ် ယကတဲအီၤပိာ်မုၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် သုမ့ၢ်ထံၣ်ခရံာ်ဟံၣ်ရိၣ်န့ၣ် စံၣ်မ့ၢ်ချ့ လၢယမါန့ၣ် အကမါအိၣ်ခံပီၢ်မးလီၤတန့ၢ်ဘၣ်. အဃိသတးန့ၣ် မ့ၢ်ဟးတဲစဲးထၢၣ်တဖျၢၣ်န့ၣ်ဂ့ၢ်လၢပှၤငါဝဲဒ်ပတသ့ၣ်ညါဘၣ်. တဲတတဲတဲဒီးစဲးထၢၣ်တဖျၢၣ်န့ၣ်ဒီးက့ၤတုၤဖဲသုးခိၣ်ကျၢၢ်နဒါန့ၣ် တဲတတဲဒီးစဲးထၢၣ်တဖျၢၣ်န့ၣ်ဒီးက့ၤတုၤဝဲဒၣ်ဖဲလၢအဝဲဒၣ် အဝဲ KTLA တၢ်ကရၢကရိန့ၣ် သုတဲစဲးထၢၣ်တဖျၢၣ်န့ၣ်အဂ့ၢ်မး မ့ၢ်တဘၣ်ဆၢလၢသုးခိၣ်ကျၢၢ်နဒါဘၣ် မ့ၢ်တဘၣ်ဆၢ KTLA သုးမုၢ်ဒိၣ်ဘၣ်န့ၣ် ယဘၣ်ဟဲတဲသုအလီၢ်တအိၣ်ဘၣ်. နကွၢ်နီၢ်ဆဲးတိၢ်လၢ နီၢ်ဆဲးတိၢ်တဲမး တဲလၢလၢသုးခိၣ်ကျၢၢ်နဒါ တဲလီၤလၢတၢ်ဟၢ တၢ်ပၢၢ်ဆၢမုၢ်နံၤလၢသုးခိၣ်လွဲဖီ အီၣ်ကျိၣ်အီစ့ ယလဲၤစးဝဲညီလၢတၢ်ပၢၢ်ဆၢမုၢ်နံၤ ဝဲညီလၢထံၣ်နီၤလၢသုးခိၣ်ကျၢၢ်နဒါမ့ၢ်ဂ့ၤ ပှၤကညီလၢလဲၤလၢတၢ်ပၢၢ်ဆၢမုၢ်နံၤ ပှၤတဲဝဲတၢ်နၢ်ဟူနီတထံၣ် မ့ၢ်နီၢ်ဆဲးတိၢ်နၢ်ဟူတမှံတၢ်လၢလၢအဝဲဒၣ်တၢ်မံမီၢ်ပူၤလၢလၢ ခဲမုၢ်ဆ့ၣ်ယကဘၣ်တဲ တဲဆါဘၣ်ကၠီၤနဒါဒ်လဲၣ်. အဃိန့ၣ် မံမီၢ်န့ၣ် တဲတမှံတဲကၠီၤကျိၤဒၣ်တၢ်န့ၣ် အဃိန့ၣ် ယအဲၣ်ဒိးတဲဘၣ်သးပှၤကညီလၢ KTA မ့ၢ်ဂ့ၤ, KTG မ့ၢ်ဂ့ၤ, ကျိၣ်စ့ဂ့ၢ်ယတဘၣ်သးမၤပာ်သဲဘၣ်. ယတဲဒၣ်ဖဲမးကဘၣ်သ့ၣ်သ့ၣ်နၤက phone ကအိၣ်, ကအိၣ်နာ်က့န့ၣ် ယယံၤယွဲၢ်လၢယကတဲခရံာ်ဟံၣ်ရိၣ်လၢအမါနီၢ်ဆဲးတိၢ်လီၤ. ခရံာ်ဟံၣ်ရိၣ်နာ်က့နတဲလၢအမါအိၣ်အတဲတသ့ဘၣ်. တၢ်ထီဘိဒီးမ့ၢ်ဟးတဲလီၤပိာ်မုၣ်န့ၣ် အလီၤဖးလၢအမါမးမးလီၤဒီး အယဲၢ်ဝဲလဲၤတဲနီၢ်ဆဲးတိၢ်နာ်က့လီၤဖးလၢအမါယဲၢ်နသ့ၣ်ညါ. အဃိန့ၣ် ပှၤယိၤကီၢ်ဖိသ့ၣ်တဖၣ်န့ၣ် နာ်အီၤပှၤအမဲရကၤခွါတဂ့ၤနီၤ. တၢ်လၢပှၤအမဲရကၤခွါအံၤလၢအမါတအိၣ်ဘၣ်, တအိၣ်ဘၣ်, အိၣ်လီၤ. အိၣ်လီၤ. အဝဲဟးလံၣ်အီၣ်သု, တနီၤနီၤန့ၣ် ဟဲတဲယၤ, ဝဲနီၢ်စကဲမူတဲလီၤန့ၢ်ယၤတၢ်ပိာ်ခွါတဂၤအံၤထံၣ်ဒၣ်, အတၢ်တဲလၢခါက့ၤလၢသးအိၣ်ဒီးသးအဲၣ်အီၤမိၢ်နီၢ်ဒီးလၢခံအိၣ်လၢအမါ သုပျုၢ်လၢသုကစၢ်ခီ, မ့ၢ်ယဟးတဲလီၤန့ၢ်သုတၢ်ကဲန့ၣ်တဂ့ၤ. ပှၤအမဲရကၤခွါအံၤန့ၣ် ကမဲတအိၣ်ဘၣ်. အလီၤဆီဒၣ်တၢ်ပှၤကညီကဲသိးဒီး ခရံာ်ဟံၣ်ရိၣ်သ့ၣ်န့ၣ် အကမဲတန့ၢ်ဘၣ်. ပှၤတဒူၣ်န့ၣ် ကမဲသၢသီ, အထူၣ်စိပျၢ်စိသံလီၤ. ကဲသိးကရၢဟံၣ်ရိၣ်သ့ၣ်န့ၣ် မါပာ်တ့ၢ်နီၢ်သၢသီအံၤတဲနၤ, ထူစိပျၢ်စိစုက့ၣ်ထီၣ်ခီၣ်က့ၣ်ထီၣ်ကဘၣ်သံ. အဃိသတးန့ၣ် သုအိၣ်လၢယိၤကီၢ်န့ၣ် အိၣ်မ့ၢ်ဂ့ၤ, အိၣ်မ့ၢ်သ့, ဘၣ်န့ၣ်တနီၤန့ၣ်ဟီၣ်ဘၣ်ဒံး, ပှၤအိၣ်လၢပှၤမါ, နဟီၣ်လၢာ်နမဲာ်ထံမးမတၤဒုလဲၣ်. တမ့ၢ်ယၤ ဟါ. တၢ်လၢပှၤတၢ်န့ၣ်မး အခါဘၣ်ပှၤတဟံးဝဲ အိၣ်လၢဒဲကဝီၤပူၤအဲၣ်ဘၢမါ, ဟဲလၢကီၢ်ချၢအဲၣ်ဘၢမါ, ယသ့ၣ်ညါ, နဆိကမိၣ်ပျးစါမးန့ၣ်, ဟးကၠိကၠိအဲၣ်ဘၢမါ, ဟးကၠိကၠိအဲၣ်ဘၢမါန့ၣ် ကတဲဂ့ၤတဲဝါလိာ်သးလၢခဲခဲအံၤ, နတဲသရၣ်အူကွဲးန့ၣ် တဲခီ, ဘၣ်နီတမံၤဘၣ်. မ့ၢ်ဟိးထီၣ် KTLA တၢ်လီၢ်တၢ်ကျဲတအိၣ်ဘၣ်, KTLA န့ၣ် ကလီၤမၢ်ထီၣ်တၢ်လၢ ဟ့ၣ်ယၤမုၢ်နံၤမုၢ်သီ, ဟ့ၣ်ယၤတၢ်ဆၢကတီၢ်ဒ်လၢကလီၤမၢ်ဆံးလဲၣ်, 2 နံၣ်အတီၢ်ပူၤဧါ, 1 နံၣ်အတီၢ်ပူၤဧါ, 3 လါအတီၢ်ပူၤဧါ, ဟ့ၣ်ယၤ, 3 လါအတီၢ်ပူၤ နမ့ၢ်တဲ 3 လါအတီၢ်ပူၤ, 3 လါအတီၢ်ပူၤမ့ၢ်တလီၤမၢ်ဘၣ်မး, 1 နံၣ်ဧါ, 1 နံၣ်အတီၢ်ပူၤမ့ၢ်တလီၤမၢ်ဘၣ်မး. တၢ်ပှၤကညီမ့ၢ်ပိာ်ကျိၤ, ကစၢ်မါဒ့မုၣ်, ကစၢ်မါသခွါမုၣ် ပဟံၣ်ကလီၤဧါ. အဃိန့ၣ် တလိၣ်ဟးတဲပှၤဂ့ၢ်ဘၣ်, တလိၣ်ထံၣ်အီၣ်ထံၣ်သီပှၤညီဘၣ်. ကဲသိးယၤနတဲလၢနတတဲယၤဘၣ်, နဘၣ်သးတဲယၤကျဲလိာ်, နဘၣ်ယသးယီယမံၤလဲလိာ်နဟါ. ပှၤတဲဒၣ်လၢလံမဲာ်လံနါန့ၣ် အိၣ်ယၤတဂၤလီၤ, ဟီၣ်ခိၣ်တဘ့ၣ်ဒီတဘ့ၣ်အချၢအံၤ. ပှၤလံမဲာ်လၢအလီၤအဲၣ်, ပှၤလံမဲာ်လၢအဂ့ၤနာ်က့ အိၣ်ယၤတဂၤလီၤ. ပှၤဟးဃၢၤမ့ၢ်လံမဲာ်ဒုး နကွၢ်တမုာ်ဘၣ်. ပှၤလံမဲာ်န့ၣ်အဂ့ၤတဂၤလီၤ. အဃိန့ၣ် ဝဲအံၤန့ၣ် ပှၤလံမဲာ်လၢအဂ့ၤ, တမ့ၢ်ပှၤလံမဲာ်လၢအလီၤဆါမဲာ်ဘၣ်. မ့ၢ်ဟိန့ၣ် ဃ့ဘူၣ်တၢ်တခီတဂၤ, ဘျီဘၣ်, တဲနၤ 5 လါဘဲန့ၣ် ယကလဲၤလၢအိၣ်မဟါ, ထိလၢပှဲၤထိပူၤဒံး. မ့ၢ်ဟိးထီၣ်ဃ့ဘူၣ်တၢ်, မ့ၢ်ဟိးလီၤဃ့ဘူၣ်တၢ်, ပိာ်ခွါကထိနၤဘၣ်, ပိာ်မုၣ်အီၤကထိနၤ. မ့ၢ်သရၣ်အူကွဲးန့ၣ် ကူၣ်အၢကူၣ်သီတၢ်, မ့ၢ် KTLA န့ၣ် ကူၣ်အၢကူၣ်သီတၢ်, ပှၤကူၣ်အၢကူၣ်သီပတစ့ၢ်ဝံၤစါ, ပစ့ၢ်ဝံၤစါလၢပတၢ်ကရၢကရိန့ၣ် ဟဲတဲစိာ်ပတၢ်တက့ၢ်. အဃိန့ၣ် ပှၤ ခရံာ်ဟံးရိၤတဲယၤထံၣ်န့ၣ် အဝဲဒၣ်ဆၢဝံသီ, အဝဲဒၣ်ကၠီမိၤၡ့တဲယၤမး, မိၤၡ့တဲယၤထံၣ်န့ၣ် ပှၤဆၢဝံသီလဲၤမၤလီၤပၠး စုနဲ ဂုၢ် ဂုၢ်, ဟဲဂုၢ်ဝဲလၢယၤအံၤမးအံၤ, နကဂုၢ်ယၤပှဲၤထံၣ်လဲၣ်. ပှၤကညီမၤဟးဂီၤမိၢ်မံၤပၢ်မံၤ, ဟဲလၢမိၢ်ဂ့ၤပၢ်ဝါ, တပိာ်ကျိၤဘၣ်လၢကစၢ်. ဝံၤလီၤဒုးခီဖျိလၢ ယပၢ်ကဲခိၣ်နၢ်အဃိသတးန့ၣ် ယပၢ်န့ၣ်အိၣ်လၢ KNU အဃိန့ၣ် ယကဘၣ်တဲအၢ KTLA လီၤ. သူၣ်က့ၣ်သးကါ အအံၤ ဝဲအံၤ KNU နီၤ, ကွၢ်လၢ KNU အတၢ်အိၣ်မူအတဲဒၣ်အံၤ, အိၣ်လၢထံချၢကီၢ်ချၢဒီး တဘၣ်တဲဆါပခိၣ်ပနၢ်တဂ့ၤယဲၢ်, ခိၣ်နၢ်အိၣ်လၢထံချၢ လၢထံလီၢ်ကီၢ်ပူၤဒီး ကျဲၤဃူကျဲၤဖိးတၢ်လၢအဘၣ်ဖိးဒီး အအံၤမ့ၢ်တဂၤလဲၣ်သုသ့ၣ်ညါ, ကၠီကီၢ်လါၡံလၢအသကိး တၢ်န့ၣ်တဘၣ်လၢၤဘၣ်, ဆိဆိမနုၤအီၤ, အိၣ်မယူၤ, အိၣ်မနုၤ, သုမ့ၢ်ဟဲက့ၤလီၤဒီးဘၣ်ဒီး, ပထီၣ်ခးသုမ့ၢ်အိၣ်ဒီးအိၣ်လီၤမ့ၢ်တဝၢ်ဒီးဝံၤလီၤဝဲန့ၣ် န့ၣ်, ဝဲန့ၣ်န့ၣ် တမ့ၢ်လၢ KTLA အတၢ်ပာ်သးဘၣ်နီၤ, KNU အတၢ်ပာ်သး ဝဲကၢ်သိးဒီးပက့ၤအီၤဒ်န့ၣ် ပှၤထီၣ်ခးပှၤမ့ၢ်အိၣ်န့ၣ်အိၣ်လီၤ, မ့ၢ်တအိၣ်ဘၣ်ဒီးကမၤသံပှၤမး. ဘၣ်ဆိၣ်ဝဲ, ဘၣ်ဆိၣ်မ့ၢ်ဆူလီၤ. တဲတၢ်မ့ၢ်တၢ်တီ, တမ့ၢ်ပဆိၣ်ဒၣ်, ပတဲဖျါထီၣ်သုတၢ်ဂ့ၢ်တၢ်ကျိၤအဃိသတးဒီး သုကွၢ်ဘၣ်တမုာ်ဧါ, သုဘၣ်သးမၤသံဧါ, တဘၣ်နီတမံၤ, တသံလၢဒုၣ်ဒါစုဘၣ်, မ့ၢ်သံလၢကစၢ်ပှၤကလုာ်စုန့ၣ် come on နီၤ. ပမ့ၢ်က့ၤလီၤဃုသ့ၣ်ညါဘၣ်က့ၤဟံးလၢသုကစၢ်လီၤ. တၢ်လၢတၢ်ဆိၣ်တၢ်ထု တၢ်လၢတၢ်တဲဆူးတဲဆါန့ၣ် တမ့ၢ်တၢ်ကစီၣ်ဘၣ်အဝဲန့ၣ်, ပတဲအီၤသ့လီၤ. ယဆိကမိၣ်တၢ်တခါန့ၣ် နဘၣ်တဲနီၢ်ဆဲးတိၢ်ဝဲသ့နီၤ ကၠီကီၢ်လါစံ, အဝဲဒၣ်ယထံၣ်မ့ၢ်လၢနလဲၤလဲၤမ့ၢ်နီၢ်ဆဲးတိၢ်တၢ်ကစီၣ်ကနါမုၢ်, ပှၤဆိၣ်တၢ်အိၣ်နီၢ်ဆဲးတိၢ်တဂၤလီၤမုၢ်. တဲဆူးတဲဆါနီၢ်ကီၢ် ကဲပှၤကညီဖိဒ်သိးသိး တလိၣ်ကြၢးလၢတဲဆါလိာ်သးဘၣ်. ပှၤကညီဖိဒ်သိးနာ်က့တမၤပှၤကညီတၢ်မၤ. နၤလီၤ တၢ်ကစီၣ်ဟဲလၢတၢ်တဲဆူးတဲဆါဒီး တဲဆါခိၣ် KNU ဒီတဖျၢၣ်န့ၣ် ယကတဲတဂၤလီၤ. ကြည့်ပါဝဲ. တမ့ၢ်လၢယတဲခရၢဆိန့ၣ် ယဆိၣ်ခရၢဆိဘၣ် ယတဲန့ၣ်, ယဟ့ၣ်ပလီၢ်ဒ်သိး သုတတဲလၢၤတဂ့ၤ ခါဆူညါန့ၣ် ဘၣ်မနုၤလဲၣ်, ပှၤတဖၣ်အံၤမုၢ်တနံၤကဟးက့ၤလီၤသ့ၣ်သ့ၣ်, က့ၤဘၣ်, ယပှၤကညီကီၢ်တမ့ၢ်က့ၤဘၣ်. ဆိၣ်တဂ့ၤတဲ, သိၣ်က့ၤသီက့ၤခိၣ်နၢ်တဘၣ်န့ၣ် တဲတူၢ်လိာ်သ့လီၤ. အအံၤလၢဃဲသဲယိၣ်ဧါ, မီၤဆံၣ်သူဃဲသဲယိၣ်ဧါ ဟးတဲတၢ်ဒ်န့ၣ်, တၢ်တဲဂ့ၤဧါ တဲဒ်န့ၣ်, တၢ်တဲဂ့ၤဝဲ, သုမၤဃဲသဲယိၣ်ဒီး တကးဒံးဘၣ်န့ၣ် သုဆါအီၣ်ပိာ်မုၣ်ပိာ်မၢၤဒီး, တကးဒံးဘၣ်သုမၤကသံၣ်မူၤဘှီးဒီး, တမ့ၢ်ထဲလၢပပှၤကညီဖိသ့ၣ်ညါဒီး, သ့ၣ်ညါဃုာ်လၢယိၤခိၣ်ယိၤနၢ်ခဲလၢာ်ဒီး အဃိသတးန့ၣ် သုဟးလူၤဖီၣ်ဝဲဒၣ်သုးခိၣ်ကျၢၢ်နဒါ 24 နၣ်ရံၣ်လၢကဟးလၢထံလီၢ် ယိၤကီၢ်ထံလီၢ်ကီၢ် ပတကးဒံးဘၣ်န့ၣ်မး, သုကမၤတုၤလၢ သုကမၤတုၤလၢသုးခိၣ်ကျၢၢ်နဒါအတၢ်ဂီၤခိၣ်လၢယိၤကီၢ်လီၤမၢ်ဒံး, သုငါလၢပှၤကညီဒံး, သုငါလၢသုကျိၣ်သုစ့လီၤ. ဘၣ်မနုၤအဃိသတးလဲၣ်, ပှၤကညီလၢဆၢထၢၣ်လၢတၢ်မ့ၢ်တၢ်တီန့ၣ် သုမၤဟးဂီၤန့ၣ်မး, တဟးဂီၤဘၣ်. ဂုာ်ကျဲးစၢးမ့ၢ်ဆူၣ် NCA အခိၣ်နၢ်သ့ၣ်တဖၣ်န့ၣ် ဆိကမိၣ်န့ၣ်ကလီၤ, ကဲသးသုးခိၣ်ကျၢၢ်နဒါမ့ၢ်လဲၤလၢယိၤကီၢ်န့ၣ် ဟးဆီကွၢ်တၢ်ယသးသရၣ်ဟၢတမျၢ်န့ၣ်, မ့ၢ်သုးခိၣ်ကျၢၢ်နဒါမၤမတၤဝဲ ဟးဆီကွၢ်, ဟးကူၣ်သံကူၣ်လီဝဲ နဆိကမိၣ်ဝဲ, ပှၤကညီတဂၤသုမ့ၢ်တဲလၢတၢ်ကရၢကရိတဖုန့ၣ် ကလီၤပှီၢ်ဒီး သုဘၣ်လိၣ်ဟးကူၣ်သံဧါ, အိၣ်ခိးလၢအကလီၤပှီၢ်မး သုတၢ်ကိၢ်တၢ်ဂီၤကဘၣ်အိၣ်တမံၤမံၤ, သုတၢ်ကိၢ်တၢ်ဂီၤမ့ၢ်တအိၣ်ဘၣ်န့ၣ်မး, သုတၢ်ကူၣ်အၢကူၣ်သီနာ်က့တအိၣ်ဘၣ်. ကဲသးဒီးသုတဲဒီး ဘိကၠီနံၤ, ဘိကၠီနံၤန့ၣ် ပတဲလၢအအၢဘၣ် ဂ့ၤ, မၤကျဲတလိၤဘၣ်. တဲလၢကမၤတၢ်လၢထံကီၢ်ဒီးပှၤကလုာ်အဂီၢ်န့ၣ် တမၤလိၤလိၤဘျၢဘျၢပျီပျီဘၣ်. မၤလၢနီၢ်ကစၢ်ဂီၢ်တဂၤ ဝဲဒၣ်ပှၤလၢထံချၢကီၢ်ချၢ, ခးကၠိပှၤလၢလၢပျ့ၣ်ဖိမဲာ်တုၤခး, ခးကျိလၢဟၢကျိဖးဒိၣ်ဧါ ခး, ကွၢ်ပၠးစါဝါ, မ့ၢ်သုစွါလၢသုကခးကျိန့ၣ် ကယံာ်ကတုၤထီၣ်လၢအမဲရကၤကီၢ်ကဧါ. ဝဲဒၣ်ပှၤန့ၣ် ခီဖျိလၢပအိၣ်လၢထံချၢကီၢ်ချၢနာ်က့ ပပာ်ဒိၣ်ပာ်ထီသးတမ့ၢ်ဘၣ်. ပအိၣ်လၢထံချၢကီၢ်ချၢ ဒ်သိးဒီးပပှၤကလုာ်ပပှၤကညီကအိၣ်ဘၣ်အိၣ်ညီဘၣ် ဒ်သိးဒီးပှၤကနံၣ်ဒိးဘၣ်ဒိးန့ၢ်ဘၣ် တၢ်ခွဲးတၢ်ယာ်ဒ်သိးဒီးပှၤန့ၣ် ပဘၣ်ဂုာ်ကျဲးစၢးတဲန့ၢ်လၢအတၢ်အဂီၢ်. သုကွၢ်ပၠးစါမး, ပှၤအိၣ်လၢသုးက့တဘ့ၣ်ဘၣ်တဘ့ၣ်န့ၣ် တၢ်စံးတၢ်တၢ်မ့ၢ်တၢ်တီပှၤတဲတဘူၣ်နီတဂၤ. ပှၤတဲတၢ်မ့ၢ်တၢ်တီပှဲၤဂၤပှၤသံ, ပှၤတဲတၢ်မ့ၢ်တၢ်တီပှၤကိာ်ဘိတိၤ, န့ၣ်မတဂၤဟဲမၤသံလဲၣ်. ပယီၤဧါ, တမ့ၢ်ဘၣ်, ကီၢ်သူလ့ၤသုးမၤသံဝဲ. ကီၢ်သူလ့ၤသုးန့ၣ် ဘၣ်တၢ်တီခိၣ်ရိၣ်မဲလၢ KNU အဃိန့ၣ် ဝဲပတဲဒၣ်န့ၣ်မး ကၠီကီၢ်လါၡံ, ဝဲဒၣ်တမ့ၢ်လၢလၢပနၢ်ဟူလၢပှၤတဲဒီးပတဲတမ့ၢ်ဘၣ်. ခိၣ်နၢ်လၢလၢခဲခဲအံၤန့ၣ် ပထံၣ်ဘၣ် ပသ့ၣ်ညါဘၣ်, တၢ်ဖံးတၢ်မၤဝဲအံၤန့ၣ် မ့ၢ်မၤဝဲဒၣ်လၢတီတီလိၤလိၤ ဘျၢဘျၢပျီပျီရှဲရှဲန့ၣ် ထံကီၢ်တၢ်သဘျ့တန့ၢ်ဒံးဘၣ်, ဒီးတဝးတလီၤဒံးဘၣ်န့ၣ် အလီၢ်တအိၣ်ဘၣ်. ခဲခဲအံၤမးသုကစးထီၣ်သုခီၣ်ခါ, ဟါ, ခဲခဲအံၤမးသုကစးထီၣ်သုခီၣ်ခါ, သုနီၢ်ကၠးလံ, နီၢ်ကၠးလံမးန့ၣ် သုတသ့ၣ်ညါလီၤသုသးဒံးဘၣ်. သုဘၣ်သးစဲးမၤတၢ်လၢသုနီၢ်ကစၢ်တၢ်ဘၣ်ဘျုးအဝဲအဂီၢ်အိၣ်ဒီဒူၣ်ဒံး, သုဖျဲးပၠးဘၣ်ဒံး. ဝံၤန့ၣ် ပှၤတဲလၢပှၤတဒုးပယီၤလၢၤဘၣ်, ပှၤလဲၤကဲသုးတတူၢ်လိာ်ဘၣ်, တဲလၢပယီၤဟၢတလိၣ်ဒုးပယီၤလၢၤဘၣ်, လုၢ်အီၣ်ပှၤညီတကဲဘၣ်. ဝံၤန့ၣ်လဲၤဆဲး NCA, ပယီၤဟီဒ်န့ၣ် ဆဲး NCA လၢနၤမ့ၢ်ယၤ, အီၣ်ဆၣ်စူၣ်ကၠံဆဲး NCA လၢနၤမ့ၢ်ယၤ, အီၣ်ဆၣ်စူၣ်ကၠံဆဲး NCA လၢနၤနာ်က့ အီၣ်ဆၣ်စူၣ်ကၠံပှ့ၤပာ်ကဘီယူၤ, ကဘီယူၤလၢမူခိၣ်, ကဘီထံလၢထံလာ်, လၢကဒုးမနုၤ ကဒုးဖျိးနသု, နသုဟီဒ်န့ၣ် သုခိၣ်နူာ်တအိၣ်ဘၣ်. ပှၤဆဲး NCA လံ ယတလိၣ်ဒုးတၢ်လၢၤဘၣ်, ဟးခွဲးအီၣ်ထံဖိကီၢ်ဖိကမျၢၢ်, တၢ်ခိတၢ်သွဲသ့ၣ်တဖၣ်န့ၣ်, တၢ်လၢပမၤတၢ်ဒ်န့ၣ်နာ်က့န့ၣ်, ပဖျဲးကဘၣ်အိၣ် ပမၤ, ခဲခဲပကီၢ်တအိၣ်ဘၣ်. ပပှၤကညီဘၣ်အိၣ်လၢယိၤကီၢ်တနီၤ ကပှၤကညီအိၣ်လၢကီၢ်ပယီၤဒီးဘၣ်ဖှီၣ်ဘၣ်နး, ပယီၤခွဲး, ကီၢ်သူလ့ၤခွဲး, DKBA ခွဲး, BGF ခွဲး, PC ခွဲး, သုကနၣ်လၢသုခွဲးတၢ်တဒူၣ်န့ၣ်, သုမ့မ့ၢ်ပှၤကညီလၢယၤယမၤလၢထံကီၢ်ဒီးပှၤကလုာ်အဂီၢ်န့ၣ် ယဆဲး NCA လၢပယီၤနာ်က့ ယတခးတၢ်လၢၤဘၣ်နာ်က့န့ၣ်, လၢယပှၤကလုာ်အဂီၢ်န့ၣ် ယကဘၣ်စူၤဂၤကျိချံကျိဝၣ်, ယကဘၣ် ready ယသး, ယကဘၣ်ပာ်လီၤပာ်ဖျဲး ပယီၤန့ၣ် အလံၣ်ပှၤအနံၣ်ပှဲၤဆံလံလဲၣ်န့ၣ် ပသ့ၣ်ညါလီၤပသး, သုဝဲတမ့ၢ်, ပှၢ်တခးတၢ်လၢၤဘၣ်. တလိၣ်ပှ့ၤကျိချံကျိဝၣ်လၢၤဘၣ်. က့ၤတ့ထီၣ်လၢဟံၣ်, က့ၤတ့ထီၣ်လၢဃီ, တုၤလၢခဲခဲအံၤမး, တၢ်ဒုးတၢ်ယၤဘၣ်ပၢပၢမး, သုကျိချံကျိဝၣ်ကနၢၤ, သုဒြိသုကပှ့ၤဒြိသုစ့တအိၣ်, ပှၤဟဲခးလီၤသုပှၤကလုာ်လၢ အဝဲဒၣ်ကဘီယူၤ, သံကလီကလီ, သုအီၤဒ်န့ၣ် သုဂုာ်ကျဲးစၢးမၤဒီးသုကစၢ်တၢ်စံးဘှါယ့ဒံး, သုဆိကမိၣ်စၢ်ဝဲသုတၢ်အိၣ်မူန့ၣ်, အဘၣ်, တၢ်ဒဲးဘးကအီၣ်သံသု ဝံၤန့ၣ်, နကွၢ်စၢ်အီၣ်စၢ်ဆူၣ်ကံၤ, ပှ့ၤပာ်ကဘီယူၤ, ပှ့ၤပာ်မတၤဒုခဲလၢာ်, နသုဝဲဒၣ်န့ၣ်ဖဲ, နသုပှ့ၤပာ်ဝဲ, ကျိ, ခးကျိတခိၣ်, ကျိအကျိချံကျိဝၣ်သုစူၤကွၢ်အိၣ်ယၤ, လၢညါခါယိာ်တဲဝဲဒၣ်, ပလဲၤဆါန့ၢ်နသုကျိချံအံၤ, တုၤလၢခဲခဲအံၤန့ၣ် သုကဘၣ်ပှ့ၤ တတိၢ် 60 အီၤဒုးသုပှ့ၤကဲ, ပှၤကညီန့ၣ်မး လိၣ်မနုၤ လိၣ်ခိၣ်နၢ်, အဲၣ်ဒိးပှၤကလုာ်ကဲကုၢ်တစိၤသးအဃိသတးန့ၣ် အတဖျဲပာ်တၢ်လၢအပှၤကလုာ်အဂီၢ်ဘၣ်. ပယီၤဆဲး NCA ယၤဆဲးဖဲဆဲး, ဆဲးလၢခိခိၣ်ဆဲးဖဲဆဲး, ယကဘၣ်ရဲၣ်ဒံးဂၤတၢ်, ပယီၤန့ၣ်, ယနာ်တသ့ဘၣ်န့ၣ် ကဘၣ်အိၣ်လၢပခိၣ်နူာ်ကိးပူၤ, မ့ၢ်ဝဲလဲၣ် ကီၢ်ရ့ၣ်ဘျံးတဝဲၢ်, တခးပယီၤဘၣ်စးလၢ 1997, 26 နံၣ်အတီၢ်ပူၤတခးပယီၤဘၣ်. တုၤလၢကခးပယီၤခဲခဲအံၤမး, ကျိချံတအိၣ်ဘၣ်, ကျိတအိၣ်ဘၣ်, ကလဲၤခူၣ်ထူခူၣ်လွဲ, ကမျၢၢ်တဘၣ်သးဘၣ်, တဲကမျၢၢ်လၢ သုဟ့ၣ်တၢ်ခိတၢ်သွဲတလၢပှဲၤဘၣ်အဃိသတးန့ၣ် ဘၣ်ခူၣ် လၢပှၤဟ့ၣ်ပာ်သုလၢအပူၤကွံာ် 26 နံၣ်န့ၣ် သုလဲၤပာ်ဖဲလဲၣ်ကၠီအဲၣ်နၤ, ဟါ, သုလဲၤပာ်ဖဲလဲၣ်, သုအံၤန့ၣ် သုမၤနးမၤဖှီၣ်သုထံဖိကီၢ်ဖိတကးဒံးဘၣ်န့ၣ်မး, သုတသ့ၣ်ညါတၢ်ဖှီၣ်တၢ်နးလၢသုထံဖိကီၢ်ဖိအဂီၢ်ဘၣ်, အဖီခိၣ်ဘၣ်. အဃိသတးန့ၣ် သုတၢ်ပၢၢ်ဆၢလၢဟီၣ်ခိၣ်ဒီဖျၢၣ်န့ၣ်မး အယံာ်ကတၢၢ်, သုတမဲာ်ဆှးဘၣ်, သုပာ်ကဖၢလီၤသးလၢ ပှၤအံၤပဆၢလီၤသး 75 နံၣ်လံ, ပမ့ၢ်လီၤဖှီၣ်လီၤဖှီၣ်ဖးယံာ်လံ, လီၤဖှီၣ်ကန့ၢ်ဝဲလဲၣ်, သုဘၣ်သးကဲပှၤကုၢ်တစိၤသးဒီး သုကဟံးဃာ်ဒၣ်ကညီဒီကလုာ်စၢဖှိၣ်ကရၢအမံၤတဖျၢၣ်, လၢသုကအိၣ်နံၣ်ယံာ်, သုမဲာ်ဆှးတသ့ဘၣ်, သုမဲာ်ဆှးမ့ၢ်သ့န့ၣ်မး, ဖဲသုဆဲး NCA ခါန့ၣ် တၢ်လၢယလိၣ်ဘၣ်လၢခါဆူညါ မုၢ်တနံၤပယီၤမ့ၢ်ယီၤကဒါဘီန့ၣ် ပယီၤမ့ၢ်တဟ့ၣ်ယကီၢ်ဘၣ်သၢပျၢၤန့ၣ် ယကဘၣ်မၤပာ်မနုၤလဲၣ်န့ၣ် သုခိၣ်နူာ်တအိၣ်ဘၣ်. သုခိၣ်နူာ်အိၣ်လၢသုကသူၣ်ထီၣ်သိစဲး, သုကမၤနးကမျၢၢ်, သုကသူၣ်ထီၣ်သုဟံၣ်, သုဒံၣ်သုဖိန့ၣ် သုကဆှၢလၢထံဂၤကီၢ်ဂၤ, သုဒံၣ်သုဖိဒ်န့ၣ် သုကဒိးထီၣ်ဆိလၢအဂ့ၤ, ကမျၢၢ်ထံဖိကီၢ်ဖိဒ်န့ၣ် သုတအူစါပ့ဘၣ်. သုခိၣ်နူာ်န့ၣ်မး သဒီခိၣ်နူာ် ယထံၣ်ဝဲ, ထံတပူၤလၢပျၢၤန့ၣ်ဖဲယံပူၤန့ၣ်, မၤပှံထီၣ်ယသး, အဃိန့ၣ်, အန့ၣ်န့ၣ် သုကတဲလၢသုးခိၣ်ကျၢၢ်နဒါ 2 နံၣ်အတီၢ်ပူၤ လဲၤဒုးပယီၤဖိလီၤပှဲၤဖျၢၣ်လဲၣ်, okay, မ့ၢ်န့ၣ်နသုလဲၤသ့က့ၤပှၤကညီအဝ့ၢ်န့ၣ်ပှဲၤဖျၢၣ်အံၤလဲၣ် ကဲသိးဒီးလၢ ပယီၤသ့ၣ်တဖၣ်စံးအၢစံးသီသုန့ၣ်, ဟါ ဟါ, ဟါ, ပှၢ်မ့ၢ်ဟီန့ၣ်, KNU န့ၣ်လီၤပှီၢ်တန့ၢ်ဘၣ်. လီၤပှီၢ်ဒီးလီၤဘျဲးလၢာ်လံ, လီၤထွံအီၤဒီးလီၤယွၤလၢာ်လံ. ပမ့ၢ်တဲန့ၣ်, နအုၣ်နပိာ်နကဖိနကဖးယတဲနၤ တၢ်တမ့ၢ်အဂ့ၤနီတခါအံၤ. အအံၤနကွၢ်စၢ်သုးခိၣ်ကျၢၢ်နဒါတၢ်ဆၢထၢၣ်, မၤသကိးအါလၢပှၤကညီသ့ကိးဂၤဒဲး, နကွၢ်ဖုဘီ, ပှၤပာ်ဒိၣ်ပာ်ထီ, ဖုဘီမၤမနုၤလဲၣ်, ဖုဘီတဟိးတဂဲၤနီတမံၤမံၤ. ပှၤမ့ၢ်တဲတဲဆါဖုဘီ, ဖုဘီန့ၣ် အဝဲတဲဒၣ်လၢ အမၤတၢ်မ့ၢ်တဘၣ်န့ၣ်ဘၣ်တဲအီၤ, အဃိန့ၣ် အဝဲဟ့ၣ်ဝဲအခွဲး, သုဘၣ်ဟဲထီဒါယၤအလီၢ်တအိၣ်ဘၣ်, သုထီဒါယၤနာ်က့တသ့ဘၣ်, ဘၣ်မနုၤအဃိသတးလဲၣ်, အကစၢ်ဟ့ၣ်ဝဲအခွဲးလၢယကဘၣ်တဲအီၤ. ဖုဘီန့ၣ်မၤမတၤဒ်လဲၣ်, ဟါ, သုးက့ယဲၢ်တဘ့ၣ်န့ၣ်မးန့ၣ် ဖုဘီန့ၣ် နးကတၢၢ်လီၤ. ပှၤကညီလၢဟးမၤသံပှၤကညီလၢတၢ်သိၣ်တၢ်သီအဖီခိၣ်န့ၣ် ဖုဘီန့ၣ်လီၤ. ပှၤအါဒံအါဂၤန့ၣ် အဲၣ်ဘၣ်အီၤ, ဘၣ်ဆၣ်သနာ်က့ တပာ်လုၢ်ပာ်ပှ့ၤလီၤအသးဘၣ်. မၤတၢ်ဘီ ကျမတို့စကားပြောတာလေ. ဖုဘီ is good. You don't know brother, no? You don't know everything about him. ဖုဘီန့ၣ်နကွၢ်မး, ပှၤမ့ၢ်တဲလၢ နမၢဝဲဖုဘီန့ၣ် သုမ့ၢ်တနာ်အီၤယၤဘၣ်. သုဆွေသုမျိုးမ့ၢ်အိၣ်ဘူးဘၣ်လၢအီၤတဂၤဂၤ လၢမၤသကိးဘၣ်တၢ်လၢအီၤတဂၤဂၤန့ၣ်, သုဆှၢသုမံၤကဘၣ်တဲသုတၢ်ဂ့ၢ်တၢ်ကျိၤတမံၤမံၤ, တၢ်လၢဖုဘီန့ၣ် နဒိၣ်စိန့ၢ်အီၤတဘၣ်သးဘၣ်, နသ့န့ၢ်အီၤတဘၣ်သးဝဲဒၣ်ဘၣ်. နမ့ၢ်သ့န့ၢ်အီၤ နမ့ၢ်ဒိၣ်စိန့ၢ်အီၤနီတစဲး နမ့ၢ်တၢ်တူၢ်လီၤန့ၣ် အဲၣ်ဒိးရှင်းနၤလီၤ. မ့ၢ်တအဲၣ်ဒိးရှင်းနၤဘၣ်န့ၣ် ဃုထီၣ်တၢ်က့ၣ်လီၤ. တၢ်န့ၣ်ဖုဘီ, တၢ်လၢဖုဘီန့ၣ်အသးက့ၣ်လီၤ. နကွၢ်မး, သုးခိၣ်ကျၢၢ်နဒါ စ့စ့ပာ်ဝဲသၢဘျီလၢကလဲၤထံၣ်ဖုဘီ, ပှၤကညီလၢမၤဃူမၤဖိးပှၤကညီလၢအဒိၣ်သ့ၣ်တဖၣ်န့ၣ်, တဲပာ်လၢကဘၣ်ထံၣ်လိာ်သးလၢသုးခိၣ်ကျၢၢ်နဒါ မၤဃူမၤဖိးက့ၤပှၤကညီ ဘၣ်မနုၤဃိသတးလဲၣ်. ပပှၤကညီန့ၣ် ခါဘၣ်လၢဘၣ်အိၣ်ဃူအိၣ်ဖိးလံအဃိသတးန့ၣ် ပကဘၣ်မၤဃူမၤဖိး, မ့ၢ်ဧါ. ဖုဘီတူၢ်လိာ်ဧါ. အဟံးန့ၢ်ဝဲဒၣ်လၢကၠီၤနဒါ မၤသံပှၤကညီခံပယီၤ 25 ဂၤ, ဟါ, ကၠီၤနဒါတကနၣ်အကလုၢ်ဘၣ်တဲဝဲဒၣ်. တၢ်လၢဖုဘီန့ၣ် တၢ်ဒိကနၣ်အိၣ်ဧါ. ဖုဘီန့ၣ် ပှၤမ့ၢ်ထီၣ်တၢ်အိၣ်ဖှိၣ်ပှဲၤဘျီ ဖုဘီလဲၤပှဲၤဘျီလဲၣ်. ဟါ, ဖုဘီလဲၤပှဲၤဘျီလဲၣ်. ဖုဘီန့ၣ် ပှၤမ့ၢ်တသီအီၤဘၣ်န့ၣ် ပှၤနီၢ်ဟးထီၣ်လၢထၢၣ်လံ. ပှၤသီအီၤဟီလီၤ ပှၤနီၢ်ဟးထီၣ်အီၤဘၣ်. တၢ်အိၣ်ဖှိၣ်ပှဲၤဘျီဖုဘီလဲၤဧါ. နကဲလၢခိၣ်လၢနၢ်တဂၤကိးနၤ တၢ်အိၣ်ဖှိၣ်နတလဲၤဘၣ်န့ၣ် တၢ်န့ၣ်တၢ်ကမၣ်အိၣ်လံမ့ၢ်ဧါ. ဝံၤန့ၣ် KNU န့ၣ် တၢ်ဆါအိၣ်တမံၤ, တၢ်ဆါအၢ, ပှၤကိးဝဲဒၣ် တၢ်ဆါအိၣ်တမံၤလီၤ ကိးတၢ်ဆါအၢ, တၢ်ဆါလၢပှၤဘှီတန့ၢ်ဘၣ်, တၢ်ဆါတၢ်ဝ့ဖိးဃံတဒူၣ်န့ၣ်, နဒီၣ်တိာ်ခီၣ်တကုာ်, လဲၤလၢသီတကုာ်, နဒီၣ်နဘၣ်ဒီၣ်တုၤလၢခီၣ်ကံၣ်ဒုၣ် နကီၢ်တဂၤ, နသံလၢကစၢ်အၢ, KNU အခိၣ်နၢ်န့ၣ် အတၢ်ဆါအိၣ်တၢ်တခါန့ၣ် နမၢဝဲလၢလၢဟၢ ထံဖိကီၢ်ဖိကမျၢၢ် မၤသကိးတၢ်လၢ ပယီၤသုးမီၤစိရိၤ ထံဖိကီၢ်ဖိကမျၢၢ်ကဲဝဲတစိၤမး, မ့တမ့ၢ်ဟီန့ၣ် ထံဖိကီၢ်ဖိကမျၢၢ်န့ၣ် အမၤဟၢ စိာ်ဆှၢဝဲဟီလီၤ, မ့တမ့ၢ်သ့ၣ်ညါဝဲလီၤတံၢ်လီၤဆဲးဘၣ်, မၤသံဝဲ, မၤသံဝဲ, မ့မ့ၢ်လၢအဝဲသ့ၣ်ကစၢ်ခီဒုန့ၣ် လဲၤမၤလိာ်သးလၢမ့ၢ်အီၤလၢယၤ, ဟးပိာ်လိာ်သးခံမ့ၢ်အီၤလၢယၤ, မံဃုာ်အီၣ်ဃုာ်လၢမီၤဆံၣ်သူးဧါ, တလိၣ်မၤသံဘၣ်, အဝဲသ့ၣ်အီၤကဲခိၣ်ကဲနၢ်မး, နမၤလၢကမျၢၢ်ဖိအိၣ်မူဝဲကဲန့ၣ်မး, မ့ၢ်တသံဘၣ်, ကနၣ်လၢပှၤအိၣ်မူကဲန့ၣ်ဘၣ်မးန့ၣ် ပယါအံၤ, ပှၤလီၤမၢ်လၢတၢ်ကလီကလီပူၤလၢပှၤတသ့ၣ်ညါလီၤဘၣ်သးဘၣ် တဲနၤ ပှၤတဒူၣ်ဝဲန့ၣ်န့ၣ် ကဲမိၢ်ကဲပၢ် ကဲမိၢ်ကဲပၢ်လၢဟးဂီၤ, ပှၤမ့ၢ်တဲလၢပှၤမိၢ်အပၢ်တနီၤနီၤလၢ ပှၤမ့ၢ်တဲလၢအမိၢ်အပၢ်တနီၤနီၤလၢလၢ ဟဲလဲၤတကျိၤတကျါ တနီၣ်ဒံၣ်နီၣ်ဖိဘၣ်န့ၣ် ပှၤကိးဒၣ် KNU ဒူၣ်န့ၣ်, KNU ခိၣ်နၢ်တဒူၣ်န့ၣ် တနီၣ်ဒံၣ်နီၣ်ဖိဘၣ်, သ့ၣ်ညါတၢ်နီတမံၤမံၤဘၣ်. ပမ့ၢ်တဲမ့ၢ်တဲန့ၣ်မး အၢခဲလၢာ်, ဂ့ၤတအိၣ်လၢၤဘၣ်. လၢပမ့ၢ်က့ၤကွၢ်လၢပသုးမုၢ်သံၣ်ဘိလၢမၤတၢ်လၢတၢ်ဖီလာ်သ့ၣ်တဖၣ်န့ၣ်ဒီး ဘၣ်ဖှီၣ်ဘၣ်နး ခီၣ်ဖံးမးတအိၣ်ဘၣ်. န့ၣ်အဝဲသ့ၣ်ထီဒါခိၣ်တၢ်သီဒိၣ်န့ၣ် လဲၤပာ်ဝဲဖဲလဲၣ်. ဟါ, မ့ၢ်ယၤန့ၣ် ပတဲလၢ ပတဲဒိ သုးခိၣ်ကျၢၢ်နဒါန့ၣ် လံၣ်အီၣ်ထံချၢကီၢ်ချၢက့, သုးခိၣ်ကျၢၢ်နဒါန့ၣ် မၤနးမၤဖှီၣ်ထံချၢ, ပှၤထံချၢကီၢ်ချၢဘၣ်သးဒိ လၢတသုး KNU ခိၣ်နၢ်န့ၣ်, ပှၤဟ့ၣ်တန့ၢ်ပှၤဘၣ်ဟ့ၣ်, ပှၤဟ့ၣ်တန့ၢ်ပှၤဘၣ်ဟ့ၣ်, ပှၤအီၣ်မးတအိၣ်ဘၣ်ဘၣ်ဟ့ၣ်, တၢ်တဒူၣ်န့ၣ်မးနးမၤဖှီၣ်နးနးလီၤ. မ့ၢ်လၢကၠီၤနဒါဟးဃ့ဝဲတဒူၣ်န့ၣ်မး ဟ့ၣ်မ့ၢ်တန့ၢ်ဘၣ်တလိၣ်ဟ့ၣ်, ပှၤဟ့ၣ်န့ၢ်မးပှၤဆှၢဝဲ, မ့ၢ်လၢသုး KNU ခိၣ်နၢ်တဒူၣ်န့ၣ် သဒီစါ, ပှၤကိးဒၣ်သဒီစါ, ဟးလၢစရီတဘ့ၣ် လၢညါခါန့ၣ် ဟံၣ်ခိၣ်တအိၣ်ဘၣ်, ခဲကဟဲထီၣ်လၢဟံၣ်ခိၣ်ဒီး ဆိကမိၣ်စၢ်, ပမ့ၢ်ဆိကမိၣ်ဆိကမိၣ်ပတၢ်ဆါကထီၣ်, တၢ်အိၣ်မူလၢတဂ့ၤဘၣ်ကိးဝဲ မၤသံပယီၤမ့ၢ်ကမၣ်ခီ, ဘၣ်မၢပယီၤမၤသံကညီဖိခဲလၢာ်ဒ်န့ၣ်ဧါ. မ့ၢ်ဝဲ, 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 ပှၤမၤသံပယီၤပှၤတၢ်ကမၣ်အိၣ်ဝဲ, ပှၤမၤသံပယီၤပှၤတၢ်ကမၣ်အိၣ်, လၢအဝဲသ့ၣ်မၤသံပှၤကညီတၢ်ကမၣ်တအိၣ်ဘၣ်. မ့ၢ်ဝဲ, တၢ်အိၣ်မူန့ၣ်, အိၣ်ခိးတၢ်အိၣ်မူတခါယကဒိးနဲၣ်သု, နကွၢ်စၢ်သုးခိၣ်ကျၢၢ်နဒါဖဲလၢအတၢ်ဂ့ၢ်တၢ်ကျိၤဟဲထီၣ်န့ၣ်ဒံးဧါ, ပှၤ KNU ထုးထီၣ်တပှၢ် statement, KNU ထုးထီၣ်တပှၢ် statement, ထုးထီၣ်တပှၢ် statement န့ၣ်မး, နလီၤဘှံးလီၤတီၤလၢပျီ ဆိကမိၣ်သးမ့ၢ်သုးခိၣ်ကျၢၢ်နဒါအံၤ မၤက့မနုၤလဲၣ်. ဘၣ်ဆဲးဝဲလဲၣ်. နမၤလၢလၢ ဖဲဖဲန့ၣ်ခါ NCA မၤဟၢအလဲၤဃံဃာ်မးတလီၤမၢ်ဒံးဘၣ်. ပှၤလဲၤဒွဲၣ်အူအီၣ်မုာ် အဝဲဒၣ်ဖိဒံဖိသၣ် ပှၤသူၣ်က့သးပှၢ်လၢသုးက့ခံန့ၣ် KNU တထုးအီၣ်မုာ် statement မုာ်, အတလဲၤတၢၤလီၤမုာ် drone လၢဝ့ၢ်တကူၣ်ပူၤလီၤ. ဟါ ဆိကမိၣ်စၢ်, မ့မ့ၢ်လၢပှၤကညီထုးအီၣ် statement ချ့မး အလံာ်တဒူၣ်န့ၣ် အိၣ်ခိးတၢ်မးတချုးဘၣ်. ပမ့ၢ်တဲန့ၣ် အနၢမူတအိၣ်လၢၤဘၣ်. ယကဒိးနဲၣ်သု video တခါ, တယံာ်ဒံးဘၣ်, ပှၤမၤသံပှၤကညီန့ၣ်, ပှၤမၤသံပှၤကညီ, KNU တထုးအီၣ်မုၢ်လံာ်မး, ဖဲ 5 လါဘဲ 2023 န့ၣ် တထုးအီၣ်မုၢ်လံာ်မး, တၢ်တဘၣ်ရွှေ့မျိုးဘၣ်. ပှၤရှဲန့ၢ်ယၤကနး. အဃိန့ၣ် မ့မ့ၢ်လၢအကစၢ်ပှၤကလုာ်န့ၣ်, နမ့ၢ်ဝဲကဲသိးဒီးပှၤပိာ်ဝဲလၢဟၢကီၢ်ပယီၤ, ပလီၤမၢ်လၢထုး, အန့ၣ်ပမၤမတၤဒုကမၣ်လဲၣ်, ပတဲတၢ်မ့ၢ်တၢ်တီ တလီၢ်လၢနလဲၤကဲပယီၤတစိၤဘၣ်. မ့မ့ၢ်လၢအဝဲသ့ၣ်န့ၣ်ကဲပယီၤတစိၤန့ၣ်, အဝဲသ့ၣ်န့ၣ်မၤသကိးလၢပယီၤန့ၣ် ပှၤလီၤပမၤတန့ၢ်ဘၣ်. ပခိၣ်ပနၢ်န့ၣ် အဝဲထံၣ်ဆံးပှၤ, အမ့ၢ်ထံၣ်ဆံးပှၤဘၣ်န့ၣ် ပတလီၤထွံလီၤယွၤထဲအံၤဘၣ်. ခီဖျိလၢအဝဲသ့ၣ်ထံၣ်ဆံးပှၤအဃိသတးန့ၣ် ပလီၤထွံလီၤယွၤလၢကလုာ်ဂၤလီၢ်ခံ, ဒီးပလီၤထွံလီၤယွၤလၢကလုာ်ဒူၣ်ဃာ်ကီးလီၢ်ခံ. ပမ့ၢ်ဘၣ်တဲပပှၤကညီန့ၣ် ကဲဒၣ် second people နီၤ, အဝဲဒၣ် ပကဲဒၣ်ကလုာ်ဒူၣ်လၢအဒိၣ်ကတၢၢ်လၢကီၢ်ပယီၤပူၤခံဒူၣ်တဒူၣ်, ပတဘၣ်လီၤထွံလီၤယွၤလၢကလုာ်ဂၤ တယံာ်သးခါကီးလီၢ်ခံဘၣ်. ပလီၤထွံလီၤယွၤ, ဘၣ်မနုၤအဃိသတးလဲၣ်, ပခိၣ်ပနၢ်တပာ်လုၢ်ပာ်ပှ့ၤ, ပခိၣ်ပနၢ်ပာ်လၢပငီငါပအီပီထီဘိအဃိန့ၣ် ပကစၢ်ပှၤကလုာ်မး ပမ့ၢ်တပာ်ဒိၣ်ဘၣ်, ပကစၢ်ပှၤကလုာ်ပမ့ၢ်တပာ်လၢနီၣ်ဂံၢ် 1 ဘၣ်, ပကလဲၤပာ်မတဂၤပှၤကလုာ်လဲၣ်. မ့ၢ်လၢပခိၣ်ပနၢ်အီၤဒ်န့ၣ် လဲၤပာ်ပယီၤလၢနီၣ်ဂံၢ် 1. တဲလၢလၢကဘၣ်ကညီဖိန့ၣ် ကဘၣ်အိၣ်ဃူအိၣ်ဖိး ပကဘၣ်တူၢ်လိာ်က့ၤ မီၤဆံၣ်သူး, မ့ၢ်ဧါ. ကၠီနဒါမးနတူၢ်လိာ်တသ့, နကလဲၤတူၢ်လိာ်လၢမီၤဆံၣ်သူး, နသုတၢ်ဖံးတၢ်မၤန့ၣ် သုမၤလၢပယီၤတၢ် ပျီပျီရှဲရှဲန့ၣ် ဖျါရှဲရှဲလ့လ့လီၤ. ကၠီနဒါသုတူၢ်လိာ်မ့ၢ်တသ့ဘၣ်န့ၣ်, မီၤဆံၣ်သူးသုတူၢ်လိာ်သ့န့ၣ် ကမျၢၢ်ထံဖိကီၢ်ဖိ ပဲာ်ထံနီၤဖးက့ၤလၢ သု KNU မၤတၢ်လၢတၢ်တခါန့ၣ်အဖီခိၣ်န့ၣ် အအံၤ ပှၤဆၢန့ၢ်ယၤ, အဝဲ တနံၤညါအံၤ ဖဲမဟါက, အဝဲသ့ၣ်လဲၤပၢနုာ်ဝဲဒၣ် BGF လဲၤမၤသံဒၣ်ကမျၢၢ်ညါန့ၣ်, ဘၣ်ဒိဘၣ်ထံးညါနးသံ. အအံၤ ဒ်က BGF အအံၤမးန့ၣ် ပှၤဒိန့ၢ်ဝဲတၢ်ဂီၤတဘ့ၣ်ခံဘ့ၣ်လီၤ, ကွၢ်တဘူၣ်ဘၣ်. န့ၣ်လိၣ်မတၤလဲၣ်, လိၣ်ပခိၣ်နၢ်, ပပှၤကလုာ်သံလၢတၢ်ကလီကလီလီၤ. လိၣ်မတၤတဂၤလဲၣ်, လိၣ် KNU, တလိၣ်ကၠီနဒါဘၣ်. မတၤတဂၤဟးအီၣ်ဟုၣ်အီၣ်တၢ်လဲၣ်, မတၤတဂၤဟးလံၣ်အီၣ်ကမျၢၢ်ကျိၣ်ကမျၢၢ်စ့လဲၣ်. KNU န့ၣ်လံၣ်ပာ်ကမျၢၢ်, ကၠီနပတဲထီၣ်ကၠီနဒါလံၣ်အီၣ်တၢ်ပကတဲဆိ, ကၠီနဒါကလံၣ်ကမျၢၢ် 2 နံၣ်ဒံးလီၤ. နသုမးသုလံၣ်ကမျၢၢ် 70 ဘျဲၣ်လံ. သုကဒုးန့ၢ်ဝဲထံကီၢ်, သုကမၤန့ၢ်ဝဲတၢ်သဘျ့, ပှၤတူၢ်ဆါတူၢ်နါသး, ပှၤဖံးအီၣ်မၤအီၣ်, မ့ၢ်ဧါ. နသုအီၣ်တူၢ်အီၣ်ကလိၤဒၣ်န့ၣ်, သုသူၣ်အီၣ်လၢသုဟံၣ်သုဃီ, ကျိချံကျိဝၢ်, drone, လၢကဒုးဖျိးသုးမီၤစိရိၤ သုမးတမၤပာ်နီတမံၤမံၤဘၣ်. နကွၢ်စၢ်ပယီၤဝဲစဲ NCA လၢသုနာ်က့အတၢ်စုကဝဲၤလၢပှဲၤလီၤနထံၣ်ဧါ. ပှၤဝဲဒၣ်န့ၣ် ပှၤသ့ၣ်ညါ, ပှၤမၤတၢ်လၢတၢ်ကူၣ်ဝဲ, နသုန့ၣ်သုသ့ၣ်ညါဝဲတၢ်ကူၣ်, သုမ့ၢ်အိၣ်ဘီၣ်အိၣ်ညီဘၣ်ဘၣ်လီၤ. ပမ့ၢ်တဲဒၣ်ဒီး ပှၤကတဲအီၤလၢ စကဲမူတဲဆါခိၣ်နၢ်, တဲဆါခိၣ်နၢ်, တဲတၢ်မ့ၢ်တၢ်တီဝဲ, သုကဘၣ်တူၢ်လိာ်. တၢ်လၢတၢ်မ့ၢ်တၢ်တီ ပှၤအါဒံအါဂၤတူၢ်လိာ်မ့ၢ်တသ့ဘၣ်ဆိ, ပှၤကညီလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ် ကတူၢ်လိာ်လီၤ. ပှၤကညီအဲၣ်သိးဒီးမဲာ်တကျ့သိး ခရံာ်ဟံရိၣ်သ့ၣ်, ပှၤကညီလၢအမဲာ်တိၢ်လၢ အဝဲလံတကံကၠီၣ်ဝဲယဲသိးနဆဲးတိၢ်သ့ၣ်ဒုးန့ၣ်ဒ်န့ၣ် တူၢ်လိာ်တသ့ဘၣ်, တူၢ်လိာ်သ့အဆၢပှၤတဒူၣ်န့ၣ် ပတပာ်လၢပစရီပူၤဘၣ်. အအံၤပလံၤတဘ့ၣ်အံၤ အကဘျံးတကယၤနီၤ, အိၣ်တ့ၢ်က့ၤစၢ်စၢ်ဖိလီၤအံၤ ပတဲတၢ်ကစီၣ်အံၤန့ၢ်ပှဲၤလါလဲၣ် 6 လါ, ပလံၤ စရီ အဝဲဒၣ် အဝဲဒၣ် စရီအဝဲ အလီၢ်တအိၣ်ဘၣ်လၢခရံာ်ဟံရိၣ်လဲၤနီၢ်ဆဲးတိၢ်အဂီၢ်န့ၣ် အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး လၢမ့ၢ်သ့ၣ်ညါမ့ၢ်မုၢ်လၢ်ဒံးတၢ်လၢဖုဘီအိၣ်န့ၣ်မး သုကအီၣ်လီၤဘၣ်သုသဒံ လီၤနဆၢတိၢ်တဲလဲၣ်, သုးခိၣ်ကျၢၢ်နဒါကူၣ်သံဖုဘီ, နဖုဘီန့ၣ် တလိၣ်လၢသုးခိၣ်ကျၢၢ်နဒါကူၣ်သံအီၤဘၣ်. ကူၣ်သုးခိၣ်ကျၢၢ်နဒါဟီ, ကူၣ်တန့ၢ်ဘၣ်အဃိသတးန့ၣ် ပှံထီၣ်ပၠးတၢ်ဒံး, ပှၤဘၣ်သးထံၣ်အီၤမးဒိးထံၣ်သးဘၣ်, သးထီၣ်လၢယသးဖိသၣ်ဒံး. နဟါ သုကဲလဲၣ် ခရံာ်ဟံၣ်ရိတနံၤညါနာ်က့တဲလီၤလံ, နသု သုးခိၣ်ကျၢၢ်နဒါန့ၣ် အိၣ်လၢကံၢ်မဲန့ၣ် တလဲၤတက့ၤနီတကၠိၢ်ဘၣ် တမၤနီတကၠိၢ်ဘၣ်. သုးခိၣ်ကျၢၢ်နဒါအိၣ်ဖဲလဲၣ် နတသ့ၣ်ညါဘၣ်. ဟးမီလီၤတၢ်ယဲသိးထွံၣ်တဂ့ၤ. အိၣ်လၢနကစၢ်လီၢ်ကစၢ်ကျဲန့ၣ် နတဲလၢသုးခိၣ်ကျၢၢ်နဒါအိၣ်လၢကံၢ်မဲ, ခဲခဲအံၤစဲးဖိမ့ၢ်တအိၣ်ကံၢ်မဲဘၣ်မး. ဟးတဲတယူၤဟဲတဲတယီတၢ်လၢအမါနီၢ်ဆၢတိၢ်ခံဂၤန့ၣ်လီၤ. ခံဂၤန့ၣ် အါပ့ၤလိာ်သးက့ၤမး, ယဆိကမိၣ်မ့ၢ် မ့ၢ်အ မ့ၢ်တိလိာ်သးကဲသိးနီၢ်ဟိးထဲမ့ၢ်န့ၣ်နီၤ, ယဆိကမိၣ်ဒီးဘၣ်ကဒံၣ်လီၤဒီဒူၣ်, တၢ်သွံၣ်ကဲးမး. အဝဲတဲလၢပှၤမ့ၢ်တဲန့ၣ် သုနာ်န့ၣ် မ့ၢ်တဲသုနာ် လၢအကစၢ်အီၤ, လၢညါခါအီၤန့ၣ် ပှၢ်မၤအိၣ်မဲာ်မၤအိၣ်နါဟးကိးလၢသုးခိၣ်ကျၢၢ်နဒါဒ်အံၤဒ်နုၤ, ကတၢၢ်တၢၢ်လီၤယီၤကဒါဘီလီၤဒုး, နၢ်ဟူအတဲလၢန့ၣ်ယီၢ် နၢ်ဟူအတဲလၢန့ၣ်ယီၢ်လီၤဒုး တကျ့မဲာ်ဟးတဲကြီက့ၤတၢ် နီၢ်ဆဲးတိၢ်အန့ၣ် ကၠီၤဖှ့လၢအသ့ၣ်ညါဒီးတၢ်မ့ၢ်တၢ်တီတထံၣ်ဒီး, ယဲယထံၣ်ဒီးတၢ်မ့ၢ်တၢ်တီဆံးလဲၣ် ယတသ့ၣ်ညါဘၣ်နီၤ, တိလၢကၢ်မီၤမူဂ့ၤ အသ့ၣ်ညါဘၣ် တထံၣ်ဒီးတၢ်မ့ၢ်တၢ်တီဒီး အဃိန့ၣ် ပအဲၣ်ဒိးတဲဘၣ်သးကမျၢၢ်ထံဖိကီၢ်ဖိတနံၤညါအံၤလၢ အဝဲဒၣ်လၢသုးက့လွံၢ်ဟီၣ်ကဝီၤအပူၤ, KNLA အဝဲဒၣ်လၢ KTLA ထံၣ်လိာ်သးတနံၤညါအံၤနီၤ, ထံၣ်လိာ်သးတနံၤညါအံၤ ထံၣ်လိာ်သးတနံၤညါအံၤ တဲသကိးတၢ်လၢကဒုးသကိးတၢ်ကမၤသကိးကလဲၤသကိး အဃိသတးန့ၣ် ကဲဒၣ်တၢ်သးမုာ်လၢပဂီၢ်တခါလီၤ. ကဲဒၣ်တၢ်သးမုာ်လၢပဂီၢ်တခါလီၤ. အဝဲန့ၣ်ဟီဒုန့ၣ် သုးရ့ၣ် 10 တမ့ၢ်ဘၣ် ယဆိကမိၣ် သုးခိၣ်ကျ့ကျ့လၢ KTLA တကပၤလၢသုးခိၣ်ကၠီၤဒါဒါတကပၤနီၤ. ဘၣ်ဆၣ်သနာ်က့ဒီး ယတဲပာ် KTLA ဝံၤလံ သုဆၢထၢၣ်လၢတၢ်မ့ၢ်တၢ်တီလံ. သုဒုးသကိးတၢ်သ့ မၤသကိးတၢ်သ့ ဘၣ်ဆၣ်သနာ်က့ ဘဲးတစ့း သုတဘၣ်လိၣ်ဆီတလဲဘၣ်. ဘၣ်မနုၤအဃိသတးလဲၣ်, တၢ်လၢ KTLA န့ၣ် ကဲဒၣ်တၢ် အဝဲဒၣ်သုးမုၢ်ဒိၣ်တဖုလၢ တအိၣ်ဒီးတၢ်ဘျးစဲနီတမံၤမံၤဘၣ်. မ့မ့ၢ်လၢ KNU တကပၤဟီဒုန့ၣ် အဝဲအိၣ်ဒီးဒၣ် mafia ဂ့ၤဖဲန့ၣ် မၤဆါအီၣ်ပှၤပိာ်မုၣ်ဖဲန့ၣ် မံဟးဂီၤလၢယိၤကီၢ်ဒီတဘ့ၣ်အပူၤ အဃိန့ၣ် ပတဘၣ်သးမၤဘၣ်အၢပသးဘၣ်. ပကဲပှၤကညီန့ၣ် ပကဘၣ်ဒုးသကိးလဲၤသကိးမၤသကိး ဘၣ်ဆၣ်သနာ်က့ဒီး လၢပကက့ၤနုာ်လီၤကဒါလၢ KNU တၢ်ပၢတၢ်ပြးဖးလၢ်လၢ အဝဲဒၣ်တၢ်တဂ့ၤတၢ်တဝါတၢ်မံဟးဂီၤသၣ်ဟးဂီၤအကျါဒုး ပတက့ၤမၤဘၣ်. ဒုးသကိးသ့လဲၤသကိးသ့ ဘၣ်ဆၣ်သနာ်က့လၢကဘၣ်က့ၤဆီတလဲကဒါလၢ KNLA လၢက့ၤအိၣ်ဒၣ်လၢ KNU mafia ဂ့ၤအဖီလာ်န့ၣ် ပတက့ၤအိၣ်ဘၣ်. ဝဲန့ၣ်ဟီဒုန့ၣ် KTLA ကိးဂၤဒဲးလၢသုးက့လွံၢ်သ့ၣ်ညါ ဒီးပဝဲစ့ၢ်ကီးပသ့ၣ်ညါ လၢပှၤမ့ၢ်ကွဲန့ၢ်လွဲန့ၢ်ဘၣ်ဖုးသုနာ်က့လၢတၢ်စံးတၢ်ကတိၤအဖီခိၣ်န့ၣ် သုဘၣ်သ့ၣ်ညါတခါလၢ တၢ်လၢ KNU န့ၣ် ခီဖျိလၢမ့ၢ်အီၤလဲၤလံၣ်အဝဲသ့ၣ်အါ ပယီၤသ့ၣ်တဖၣ်န့ၣ် သွ့လီၤန့ၢ်အဝဲသ့ၣ်ခိၣ်နူာ်လၢတၢ်လံၣ်တၢ်လီအဃိသတးန့ၣ် အဝဲသ့ၣ် အဝဲဒၣ်ပတဲတူၢ်န့ၢ်က့ၤဝဲတနီၤလံ. အဃိန့ၣ် သုကဘၣ်တၢ်လံၣ်အဃိန့ၣ်နီၤ ပလီၢ်သုသးတစဲးဖိ, ပှၤတဒူၣ်န့ၣ်တဲနကနၣ်မုာ်မး, ပှၤတဒူၣ်န့ၣ်မ့ၢ်တဲန့ၣ် ယသးဃ့ကအဲၣ်နၤလီၤ, မုာ်မး, တၢ်သးတုၤလၢအဝဲမ့ၢ်န့ၢ်နၤလီၤ ကပီနၤတမုာ်နီၢ်ဘၣ်မး, နဘၣ်သ့ၣ်ညါအိၣ်တခါ. အဃိန့ၣ် KTLA နာ်က့န့ၣ် ပမၤသကိးသ့ ပလဲၤသကိးသ့ခဲလၢာ်လီၤ. လၢပက့ၤထီဘဲတစ့လၢ အဝဲဒၣ်ဒုးပတက့ၤထီဘၣ်နီၤ. ဒီးသုးက့လွံၢ်ဟီၣ်ကဝီၤအပူၤ ပမ့ၢ်မၤဒ်သိးဒီးလၢ ဘိးမၠး ဒ်သိးဒီးလၢ သုးခိၣ်ထံမူက့ၤ ဘၣ်အမါလီၤအနီၢ်ဟးအီၣ်လၢတၢ်ကရၢကရိပူၤ, နမ့ၢ်မၤတၢ်ဟၢတၢ်သိၣ်တၢ်သီတခါန့ၣ် မ့ၢ်အိၣ်ဘၣ်ဖုးလၢ KNU တၢ်သိၣ်တၢ်သီပူၤန့ၣ် သုးက့လွံၢ်တဖျၢၣ်န့ၣ် သုးက့လွံၢ်ခိၣ်နၢ်တဒူၣ်န့ၣ် ဟံးလိာ်သးဖိ ဟံးလိာ်သးမါတခဲလိာ်သး, ဝဲန့ၣ်ဒုးဘၣ်ဖျိးဒီဒူၣ်ဒီထၢ ဘၣ်က့ၤကဲက့ၤသုးက့ခိၣ်လံအသၢ အဃိန့ၣ် နမ့ၢ်က့ၤကွၢ်ကဒါ နကွၢ်စးလၢသုးခိၣ်ဖးဘီၣ် ဖဲလၢနီၢ်ဆၢၣ်တိၢ်ဟံးန့ၢ်ဝဲအတၢ်ကလုၢ်လၢတဲလၢအတၢ်အိၣ်လၢ KTLA အတၢ်ဟဲမၤသကိးလၢ KTLA သၢသီလွံၢ်သီဝံၤလီၤဒုး အတၢ်ဟံးလၢအသုးခိၣ်မါတဂၤ ဟံးလၢအသုးခိၣ်မါလီၤ စံၣ်ပိာ်လိာ်သးခံလၢပှၤမါ ဘျီဟဲတဲလီၤတၢ်လၢနီၢ်ဆၢၣ်တိၢ်အ video ပူၤလၢ ကလဲၣ် KTLA န့ၣ် မၤသးဒ်အံၤဒ်နုၤ ဟဲတဲအၢတဲသီ KTLA နမၤသးယဲန့ၣ် ပှၤတတူၢ်လိာ်နၤလၢ KTLA အပူၤဘၣ်. ခီဖျိနမၤသးယဲန့ၣ် ပှၤတတူၢ်လိာ်နၤလၢ KTLA အပူၤအဃိသတးန့ၣ် အဝဲတၢ် နဟဲမၤသကိးလၢနသုးခိၣ်, နဟံးသုးခိၣ်ခံသီတသီ နဟံးလၢသုးခိၣ်မၤ, နလဲၤမံလၢသုးခိၣ်မၤ, ဘၣ်မနုၤလၢ ပှၤတတူၢ်လိာ်နၤလၢၤဘျီ နက့ၤတဲအၢတဲသီဒၣ် KTLA ဘျီ နလဲၤတဲလၢနီၢ်ဆဲၣ်တိဘျီဒီး မတၤကနာ်အီၤနၤလဲၣ်ဖးဘီၣ်, သုးခိၣ်ပျုၢ် သုးခိၣ်နာ်က့ပျုၢ် အပျဲၢ်ဟံးကဒါမၤ, အပျဲၢ်ဂၤန့ၣ်နာ်က့ ဘၣ်လီၤကီဒီးပှၤမၤတဒ်န့ၣ် ကပျုၢ်ထီၣ်လီၤ. အဃိန့ၣ် သုးက့လွံၢ်ဟီၣ်ကဝီၤအပူၤကနၤ ပှၤထုးထီၣ်ဝဲတၢ်သိၣ်တၢ်သီဒ်သိး KTLA, ပှၤထုးထီၣ်ဝဲတၢ်သိၣ်တၢ်သီဒ်သိးဒီးလၢ ဖုဘိးမၠးလၢညါခါ, တဂၤမးမူဒါတအိၣ်လၢၤဘၣ်, ကၠီၤလါထီၣ်ဒီးမူဒါတအိၣ်ဘၣ်, အဲၣ်ဘၢပူၤအဲၣ်ဘၢမၤ, ကၠီၤဖိလ့အီၤဒီးကယဲၢ်မ့ၢ်ယီၤဖးမါဟံးခဲလၢာ်, နသုက့ၤဆိကမိၣ်ကဒါဝဲဒ်, နကွၢ်စၢ်ကၠီၤဘၣ်ဆီတဂၤန့ၣ်ဒီး အဝဲတဝ့ၢ်ဖိလ့အနီၢ် ဟံးလၢတလၢမုၢ်, အဝဲဒၣ် နကွၢ်ဒီးယ့လးတဂၤန့ၣ်ဒီး မၤလဲလဲ မၤလၢသုးက့ဃု မၤလၢသုးက့လွံၢ် မၤလဲလဲ, နမၤဒၣ်န့ၣ်မး သုးက့လွံၢ်ဟီၣ်ကဝီၤပူၤ ခိၣ်နၢ်သ့ၣ်တဖၣ်န့ၣ် သုးခိၣ်သုးနၢ် နမ့ၢ်ဘၣ်ထုးထီၣ်ဝဲဒ်ယၤ နဟးဃုထုးထီၣ်က့ၤခိၣ်နၢ်တဘၣ်လၢၤဘၣ်. နက့ၤဆိကမိၣ်ကဒါမးန့ၣ် နက့ၤဆိကမိၣ်ကဒါဒ်, တၢ်နတလိၣ်ဟးတဲလၢ KTLA လၢကဲထီၣ်သးခံနံၣ်လၢ တၢ်သိၣ်တၢ်သီတအိၣ်ဘၣ်န့ၣ် တဲတဂ့ၤ. တၢ်ဆၢလိာ်သး တၢ်ဆီလိာ်သးဂၢၢ်ဂၢၢ်ကျၢၤကျၢၤန့ၣ်မး တၢ်နးတချုး, တၢ်နးတချုး, ပမ့ၢ်တဲန့ၣ်ကသံခဲလၢာ်. နကွၢ်ကၠီၤအဲၣ်နၤတဂၤဒီးမး ဘဲသံဘဲညဲယဲ ပဆိကမိၣ်သးလၢအဝဲကသံခဲခဲအံၤ ကၠီၤအဲၣ်နၤအိၣ်မူဒီးယုၢ်နၤ, ကၠီၤအဲၣ်နၤတဂၤ, ကၠီၤအဲၣ်နၤန့ၣ် အသံဝဲနီၤ, တၢ်လၢကၠီၤအဲၣ်နၤန့ၣ် အသံကွၢ်, အသံဝဲ, ကီၢ်ရ့ၣ်ဘျံးတဝဲၢ်န့ၣ် အကမုာ်ထီၣ်တဝာ်ညါ ဖိလ့တဂၤန့ၣ်မ့ၢ်သံဒီး, ဖိလ့မ့ၢ်သံဒီးန့ၣ် ကမုာ်ထီၣ်တဝာ်, ဖိလ့လၢကၠီၤအဲၣ်နၤခံဂၤန့ၣ် မ့ၢ်တအိၣ်လၢသုးက့လွံၢ်ဟီၣ်ကဝီၤပူၤဘၣ်န့ၣ် တဲနၤ, ကီၢ်ရ့ၣ်ဘျံးတဝဲၢ်န့ၣ် ကပီၤကဲဆၣ်, ကပီၤကဲမုၢ် ကပီၤကဲလါ, ဘၣ်မနုၤ ပှၤအၢအိၣ်တၢ်ခံဂၤန့ၣ်လဲၣ်. ပှၤအၢအိၣ်တၢ်ခံဂၤန့ၣ်လဲၣ်. မ့မ့ၢ်သုးက့နွံဖဲန့ၣ် ဘိးကၠီၤန့ၣ်ဒီး ပတဆၢသံလၢၤဘၣ်, တၢ်အဝဲကသံဘူးထီၣ်လၢ 5 နံၣ်တတူၢ်လၢၤဘၣ် ပသ့ၣ်ညါ. အဝဲအံၤန့ၣ် အဝဲကဘၣ်အိၣ်မုာ်အိၣ်ခုၣ်က့ၤလီၤဒ်အဖိ, ကွဲၤထူဝ့နာ်က့တယံာ်ဘၣ်, အဝဲဆံၣ်ဆၢသူၣ်ဆၢအီၤသံလီၤ. နီၤ ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲးနီၤ. အဃိန့ၣ်နီၤ ဒီပုၢ်ဝဲၢ်နီၤ တဟါညါအံၤ ဖဲတဲ Karen Hero လၢ နီၢ်ဆဲၣ်တိၣ်တတဲအါဘၣ်, နီၢ်ဆဲၣ်တိၣ်န့ၣ် အဝဲဒၣ်ပကတဲလၢအတၢ်ကစီၣ်ဒ်န့ၣ် ပှၤဟဲတဲယၤအါဒံအါဂၤလၢ ဖိဒိၣ်မုၣ်ဧၢ, နနီၢ်ဆဲၣ်တိၣ်တဂၤဟဲတဲကြီတၢ်, ဖိဒိၣ်မုၣ်ဧၢ, နီၢ်ဆဲၣ်တိၣ်အတၢ်ကစီၣ်ပကနၣ်တမုာ်အဃိသတးန့ၣ် နီၢ်ဆဲၣ်တိၣ်အတၢ်ကစီၣ်ပကနၣ်မ့ၢ်တမုာ်ဘၣ်လီၤဒီး ခီပညီန့ၣ် အတၢ်ကစီၣ်ဒ်အတကွၢ်အါဘၣ် ဒီးဝဲတနာ်ဘၣ်, အဃိသတးန့ၣ် ပတဘၣ်ခဲတဒူၣ်ဘၣ်မး, ပခဲလၢအရ့ဒိၣ်တဒူၣ်န့ၣ်လီၤမးနီၤ. ဘၣ်ဆၣ်သနာ်က့ဒီးလၢတၢ်ဃုထံၣ်သ့ၣ်ညါအဖီခိၣ်န့ၣ် ဘၣ်ဃးဒီး က့ center တဖျၢၣ်န့ၣ် ဘၣ်ဆဲးလၢ ဝဲဒၣ် KTLA ဘၣ်နီၤ, ဘၣ်ဆဲးလၢသုးခိၣ်ကျၢၢ်နဒါဘၣ်, တၢ်ခါန့ၣ် ယဘၣ်သးဟဲရှဲပၠးကဒါ, ဒီးလၢသုးခိၣ်ကျၢၢ်နဒါလၢ KTLA ခူၣ်ထီၣ်ဖးလီၤတၢ်လၢ အဝဲဒၣ် သရၣ်လွဲဖီအဖီခိၣ်နာ်က့ တမ့ၢ်စ့ၢ်ကီးဘၣ်. ကဘၣ်မ့ၢ်လၢပှၤကညီလၢမၤသကိးတၢ်လၢအီၤဧါ, ပှၤကညီလၢ သူၣ်က့ၣ်သးကါလၢသးခိၣ်လၢဖုဘီဒီး KTLA ဖုဘီဒီးသုးခိၣ်ကျၢၢ်နဒါ ကက့ၤမုာ်လိာ်သးဒီး အဝဲအဃိန့ၣ် ရှ့ဝ့ၤသရၣ်လွဲဖီဧါ ပတသ့ၣ်ညါဘၣ်. ဝဲဒၣ်တၢ်လၢ ဝဲဒၣ်ပှၤပထီၣ်ထါတအိၣ်ဘၣ်အဃိသတးန့ၣ် ပတတဲဘၣ်. နမၤလၢပှၤစဲန့ၣ်အတၢ်ကလုၢ်, ယတၢ်ထီၣ်ထါအိၣ်သဲသဲလၢအတၢ်အိၣ် 24 နၣ်ရံၣ်န့ၣ်ဒ်ပမၤတသ့ဘၣ်မးနီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ, ပှၤစကဲမူတဲဒၣ်တဟါညါအံၤမၤသးယဲလဲၣ်ဟါ, တဲဒၣ်လၢ emotional ဟါ, တဲဒၣ်လၢလံမဲာ်, ပဝဲဒၣ်ပလံမဲာ်န့ၣ် ပလံမဲာ်လၢအဂ့ၤ, ပတဲဒၣ်ချ့နာ်က့ ပတဲဒၣ်ချ့လၢအသ့, အဃိသတးန့ၣ် ဒီးဝဲဒၣ်ပှၤကညီလၢကွၢ်ဘၣ်တမုာ်ဘၣ် ခိၣ်ဒိၣ်ထီန့ၣ် ပမ့ၢ်တဲဒၣ်ကဘှဲသ့ၣ်တမ့ၢ်ကွၢ်ဘၣ်မုာ်ဘၣ်, ပတလံမဲာ်ဘၣ်နာ်က့ တမ့ၢ်ကွၢ်ဘၣ်မုာ်ဘၣ်, အဃိသတးန့ၣ် ပကအိၣ်မူလၢပကစၢ်ကဲးလီၤ. ပကအိၣ်မူလၢပကစၢ်ကဲးလီၤ. အဃိန့ၣ် အဝဲဒၣ်ယွၤဆိၣ်ဂ့ၤယပှၤကလုာ်ယပှၤကညီကိးဂၤဒဲး, ပှၤကညီလၢကွၢ်ယၤ, ပှၤကညီလၢ share န့ၢ် video သ့ၣ်တဖၣ်ခဲလၢာ်ကၠီပျီနီၤ, ပှၤကညီလၢမ့ၢ်ကဲထီၣ်လၢအမံၤထီၣ်လၢ social media အပူၤဘၣ်သ့ၣ်တဖၣ်န့ၣ်နီၤ, အဝဲဒၣ် ပလီၢ်သးတစဲးဖိ တၢ်စံးတၢ်ကတိၤလၢပဘၣ်တဲသုအိၣ်ဒီဒူၣ်ဒံးနီၤ. ဝဲပမ့ၢ်တဲဘီဒုး ပှၤနာ်ပှၤလီၤ, ဝဲဒၣ်ပတဲတၢ်မ့ၢ်တၢ်တီအဃိသတးန့ၣ်နီၤ. အဃိန့ၣ် နၤလၢအဂ့ၤ ယွၤဆိၣ်ဂ့ၤသုကိးဂၤဒဲး.